ဆိချ့ကိးဂၤဒဲးနီၤ ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel လၢတနံၤညါအံၤ ယအိၣ်န့ၣ် November 18 သီ 2025 ဟါလီၤခီ တၢ်ကစီၣ်ခံဘိတဘိန့ၣ်လီၤ. ယဟဲမၤဝဲဒၣ် live နီၤ တၢ်ကစီၣ်တဘိအံၤ ဖဲမုၢ်ကအိၣ်ယတဲဝဲဒၣ်ဘၣ်ဃးလၢ Taiwan ဒီးဖုၣ်ကီၢ်ဒီးတရူး Russia ဝံၤလံနီၤ ခဲခဲယကတဲဒီးဝဲဒၣ်လၢ Russia, Ukraine, Europe, America, Saudi, Middle East, Israel နီၤ တၢ်တဲတဘိယကတဲဖှိၣ်ညီတပူၤဃီလီၤ. အဆိကတၢၢ်န့ၣ်နီၤ ယကတဲဆိဝဲဒၣ်လၢ Ukraine အတၢ်ဂ့ၢ် ဝံၤမးယကပိာ်ထွဲဒၣ်ခံလၢ America ခီဃီဆူ Middle East မုၢ်ထီၣ်ခၢၣ်သးန့ၣ်လီၤ. စးထီၣ်လၢအခိၣ်တုၤလၢအခံ ခံလဲၤလၢအခိၣ်နီၤ တၢ်ကစီၣ် ဘၣ်မနုၤလဲၣ် ပတဲဝဲဒၣ် global news နီၤ အါတက့ၢ်န့ၣ် ယတဲတၢ်ကစီၣ်လၢအဒိၣ်လီၤ. တၢ်ကစီၣ်လၢပှၤစ့ၢ်မုၢ်စါဝဲဘၣ်ဃးလၢ global news တၢ်ကစီၣ်လၢမံၤဒိၣ်သၣ်ဒိၣ်မးနီၤ ပှၤ follow ဝဲဒၣ်န့ၣ်လီၤ. ကဲ ဖဲအံၤ Ukraine နီၤ တနံၤညါအံၤ တၢ်ကစီၣ်ပာ်ဖျါန့ၣ် ကထံၣ်ဘၣ်ဝဲဒၣ်လီၤနီၤ ကီၢ် Spain နီၤ ညီနုၢ်န့ၣ် ပတနၢ်ဟူကပြီဘၣ်. ညီနုၢ်န့ၣ် မ့မ့ၢ် Spain န့ၣ်မ့ၢ်နီၤ မ့မ့ၢ်ပှၤကညီလၢပှၤဆၢထၢၣ် line up န့ၣ် ပှၤဆၢထၢၣ်ရဲၣ်လီၤသးန့ၣ် အဝဲအိၣ်လူၢ်တၢ်လီၢ်ခံ အအိၣ်ကြီတၢ်မဲာ်ညါဘၣ်. တဘျီညါအဝဲဟဲထီၣ်လၢတၢ်မဲာ်ညါနီၤ အလီၤဆီယံၤ ပကတဲသး Spain အအိၣ်ဝဲဒၣ်လၢ Europe ဒ်သိးပသ့ၣ်ညါမ့ၢ်နီၤ ပမ့ၢ်က့ၤကွၢ်ဝဲဒၣ်လၢဟီၣ်ခိၣ်ဂီၤဒ်န့ၣ် ကီၢ် Spain ဒ်တပီၢ်ဘူးလိာ်သးဒီး Europe မုၢ်ထီၣ်ကဲဆီဘၣ်နီၤ မ့မ့ၢ်တဲန့ၣ် အအိၣ်ဒၣ်န့ၣ် တဒၢတစဲးဖိ သနာ်က့ဒီးအဝဲတဘျီညါန့ၣ် အဲၣ်ဒိးဟဲပာ်ဖျါထီၣ်ဝဲဒၣ် ခီပညီအဲၣ်ဒိးဟဲဆၢထၢၣ်ပၠးစ့ၢ်ကီးဝဲဒၣ်လၢ state ခိၣ်ယမ့ၢ်နီၤ ညီနုၢ်န့ၣ်အိၣ်တၢ်လီၢ်ခံတပ့ၢ်ဘၣ်နီၤ ဘၣ်ဆၢထၢၣ်တၢ်မဲာ်ညါဘျီဘျီက့ၤ အဃိသတးန့ၣ် Spain roll out ဝဲဒၣ်နီၤ 946 million Ukraine aid package နီၤ Ukraine aid package လၢအဝဲခဲခဲအံၤလၢ Zelensky လဲၤဟးတုၤဝဲဒၣ်အိၣ်န့ၣ်လီၤ. ဒ်သိးပတဲန့ၣ် ခဲခဲန့ၣ် Zelensky န့ၣ် ဟး lobby မ့ၢ်နီၤ ဟး lobby ဒီးဟးဃ့တၢ် လဲၤလၢကစၢ်လီၤ. ဒီးအဝဲမ့ၢ်လဲၤန့ၣ် အါတက့ၢ်ဟဲက့ၤန့ၣ် တၢ်ပာ်လီၤ. အဝဲလဲၤဟဲက့ၤတပာ်ဘၣ်န့ၣ် အိၣ်လၢအမဲရကၤတခါလီၤနီၤ. လဲၤလၢအဂၤန့ၣ် မ့ၢ်ဒ်ဟဲက့ၤပာ်ဒိၣ်ပာ်ဆံးဒ်မ့ၢ်လၢအမဲရကၤဒီး လဲၤဟဲက့ၤ zero မးတသ့ၣ်ဖးဘၣ်နီၤ အဝဲန့ၣ်န့ၣ် လၢပထံၣ်ဘၣ်ခဲအံၤ ဘၣ်မနုၤဃိလဲၣ် တၢ်နထံကီၢ်အိၣ်တၢ်ဒုးတၢ်ယၤန့ၣ် ပှၤပာ်အံၣ်ပာ်ဆံးနၤယ့ ပှၤပာ်အံၣ်ပာ်ဆံးနၤယ့မ့ၢ်နီၤ ဒီးအဝဲ ပှၤ တခဲနၤဘၣ် ခဲခဲအံၤန့ၣ် ကစီၤပၤ Mohammed bin Salman နီၤ Saudi အကိတိာ်ခိၣ် ကိတိာ်ခိၣ်ဂၤန့ၣ် လဲၤတုၤခဲခဲအံၤလၢအမဲရကၤလံ Donald Trump အိၣ်ခိးလီၤခိၣ်ကကနၤနၤ ဖီၣ်ဟုပၠးဝဲ အါ နံၤဝဲကမး အဃိနစ့မ့ၢ်အိၣ်န့ၣ် ပှၤထံၣ်နၤဒီးပှၤမၤတမ့ၢ်အိၣ် နစ့တအိၣ် ပှၤထံၣ်နၤပှၤမၤတမ့ၢ်အိၣ် အဃိန့ၣ် ပှၤကညီန့ၣ် ပှၤဟီၣ်ခိၣ်ဖိတၢ်အိၣ်မူမၤသးကဲလီၤမ့ၢ်နီၤ တမ့ၢ်လၢယဝံၤဖးဘၣ်ဒီး အနီၢ်ကီၢ်လီၤ သုမ့ၢ်လဲၤထံၣ်သုထံၣ်လီၤမ့ၢ်နီၤ. သနာ်က့ဒီး ဒ်လဲၣ်ဒ်လဲၣ်ဒီး Ukraine အတၢ်ဒုးအီၤဒီး အိၣ်ဝဲဒၣ်လၢ Europe တခီပၤ အဃိသတးန့ၣ်ဒီး ထံကီၢ်လၢ Europe တနီၤနီၤတဝဲ Ukraine အတၢ်ဒုးန့ၣ် မ့ၢ်ဝဲဒၣ် Europe အတၢ်ဒုး ဒီး Ukraine အတၢ်ဒီသဒၢန့ၣ် မ့ၢ်ဝဲဒၣ် Europe အတၢ်သဒၢလီၤ. အဃိန့ၣ် ဖဲလၢအဝဲတၢ်ဖုၣ်ထီၣ်လီၤလီၤ ပှၤတနီၤတဲလၢ တဘျီညါအံၤ Europe စ့တအိၣ်လၢၤဘၣ် Europe တပ့ၢ်လၢၤဘၣ်နီၤ ဒ်သိးပနၢ်ဟူလီၤ တနီၤနီၤမၤစၢၤတကဲလၢၤဘၣ် မၤစၢၤတပ့ၢ်လၢၤဘၣ် ကဲမ့ၢ်ဆိကမိၣ်တၢ်ဆိကမိၣ်လၢအဖုၣ်ဒီး Ukraine တၢ်ဒုးဒီးမၤစၢၤလဲၤလူၤမၤပ့ၢ်လၢၤဘၣ် ဒီးမ့ၢ်ဆိကမိၣ်ဒီးတၢ်ဆိကမိၣ်လၢအထီဒုး အဟ့ Ukraine တၢ်ဒုးဒီး တၢ်ဒုးဒီးမ့ၢ်ပတၢ်ဒုးဒီး Ukraine တၢ်ဒီသဒၢမ့ၢ်ပတၢ်ဒီသဒၢလီၤ. ပမၤစၢၤသု ပမၤဝဲမ့ၢ်ယါ ခဲခဲန့ၣ် နကထံၣ်ဘၣ်လၢတၢ်ကစီၣ်န့ၣ် တဲဝဲဒၣ်က့ ခဲခဲန့ၣ် Europe န့ၣ် စးထီၣ်ပှ့ၤတၢ်ဆၢကတီၢ်လံနီၤ. Russia န့ၣ် အဝဲပှ့ၤတၢ်ဆၢကတီၢ်လၢထုးပလဲးဝဲဒၣ်တၢ်ဒုးလၢကဒုးဘဲးဘဲး ဒီးကဟံးဝဲဒၣ်ပှၤကီၢ်တစဲးစဲးတစဲးစဲး ဒီးခဲခဲန့ၣ် Europe လၢအအိၣ်ကတီၤသးလၢ အတ ready ဒံးဝဲဒၣ်လၢအမ့ၢ်ဘၣ်ဒုးတၢ်ဒီး Russia ဒံးဘၣ်ဆၢကတီၢ်န့ၣ် အဝဲပှ့ၤတၢ်ဆၢကတီၢ်စ့ၢ်ကီးန့ၣ်လီၤ. ကဲအဝဲပှ့ၤတၢ်ဆၢကတီၢ်ယဲလဲၣ်လီၤဆီနီၤ. အဝဲပှ့ၤတၢ်ဆၢကတီၢ်န့ၣ် ဖဲလၢ Ukraine ဒုးဒံးတၢ်ဆၢကတီၢ်န့ၣ် တၢ်လၢအဝဲသ့ၣ်မၤဝဲဒၣ်သ့န့ၣ် အိၣ်ဒၣ်လီၤကဘၣ်ဆွံလီၤန့ၢ်ဝဲဒၣ်သ့ၣ်မုၢ်ခံဒ်သိးမုၢ်ကကဲလီၤ. အဃိသတးဒီး ဘၣ်ဆွံသ့ၣ်မုၢ်ခံလီၤ. ဒီးဆွံယံာ်ထီၣ်ယံာ်ထီၣ်လၢဒ်သိးပတဲန့ၣ် တနီၤနီၤလီၤဘှံးလီၤတီၤ တနီၤနီၤသးတလီၤပလိာ်ဘၣ်. သနာ်က့လၢ Spain န့ၣ် ကိးဘျီကိးဘျီဒ်သိးပတဲန့ၣ် အတအီအတပီၢ်ဟဲဖျိးတၢ်မဲာ်ညါဘၣ်. ဒီးတဘျီညါအံၤတဲဝဲဒၣ်ဟ့ၣ်လီၤဝဲဒၣ် package န့ၣ် 946 million လၢ Ukraine န့ၣ် ပမ့ၢ်တဲဝဲဒၣ်လၢ aid package န့ၣ် ဒ်သိးလၢ ပကတဲလဲၣ် မ့ၢ်ဘၣ်ဃးလၢအဝဲ package န့ၣ် အဝဲလီၤဆီမ့ၢ်နီၤ. ခီပညီ Spain န့ၣ် ခီပညီအဝဲဟဲပာ်ဖျါထီၣ်သးတဘျီညါန့ၣ် မ့မ့ၢ်လၢအဝဲဒၣ် ခီပညီ ထံရူၢ်ကီၢ်သဲးတခီပၤန့ၣ် အဝဲအဲၣ်ဒိးဆၢထၢၣ်စ့ၢ်ကီးဝဲဒၣ်လၢ state ခိၣ်အံၤ အကကဲထီၣ်စ့ၢ်ကီးဝဲဒၣ် ဒ်သိးလၢကိးဘျီကိးဘျီပနၢ်ဟူဝဲဒၣ်နီၤ အါတက့ၢ်န့ၣ် မ့ၢ် Brazil ဖုၣ်ခီၣ်လဲၣ် sorry တဟါညါမ့ၢ်ယတဲက့ၤဒၣ်ဘၣ်မတၤလဲၣ်ထးခိၣ် အဝဲဒၣ် Germany နီၤ Germany, Brazil ဒီး Italy ထီဘိထီဘိဒီးပနၢ်ဟူပှၤသၢဂၤန့ၣ်လီၤ. ဒီးလၢတၢ်မဲာ်ညါန့ၣ် Poland နီၤ ပှၤလၢအဝဲအိၣ်ဝဲဒၣ်ဒီး Ukraine support ဝဲဒၣ် Ukraine လၢလၢပှဲၤစ့ၢ်ကီးန့ၣ် အိၣ်ဝဲဒၣ် Poland ဘၣ်မနုၤဃိလဲၣ် Poland နာ်က့န့ၣ် အကစၢ်န့ၣ် လဲၤခီဖျိဝဲဒၣ်ဟီၣ်ခိၣ်တၢ်ဒုးခံဘျီဘျီန့ၣ် ယီၤကၢ်ယ့နီၤ အဃိန့ၣ် တၢ်မ့ၢ်အိၣ်သးမ့တမံၤမံၤန့ၣ် အဝဲ ဘၣ်ပျံၤတၢ်ဒိးန့ၢ်ပှၤဂၤဒီးအိၣ်ပၠးလၢတၢ်ခိၣ်ထီၣ်က့ဒ်သိးပတဲန့ၣ်မ့ၢ်နီၤ တဘျီဘျီကဘီယူၤလဲၤယူၤ တဘျီဘျီ drone လဲၤယူၤပၠးလၢအကီၢ်န့ၣ် အဃိသတးန့ၣ်ဒီး Spain န့ၣ် စ့တဝီညါလၢအမၤစၢၤလီၤဝဲဒၣ် Ukraine package န့ၣ် အမ့ၢ်တဲဝဲဒၣ်လၢ package န့ၣ် ကပာ်လၢတၢ်ကိးမံၤဒဲးပူၤလီၤ. ဒီးအဝဲန့ၣ် ပညိၣ်ဝဲဒၣ်လၢ အါတက့ၢ်လၢ Ukraine န့ၣ် ပမ့ၢ်တဲန့ၣ် ထီဘိန့ၣ် အဝဲ ဒီသဒၢသးလီၤ ဒီသဒၢသးလီၤ. အဃိန့ၣ် သိၣ်မှံၤလၢမၤစၢၤအီၤ ဒီးခဲက့ၤ Spain မၤစၢၤအီၤနာ်က့န့ၣ် ပညိၣ်ဝဲဒၣ်လၢ တၢ်ဒီသဒၢလီၤ. ကလဲၤတၢ်မနုၤလဲၣ်နီၤ ဖဲဖဲယကဒုးနဲၣ်သုအဝဲ အ script တစဲးဖိနီၤ ပှၤလၢအဖးကိးလီၤဝါဘၣ်ကျါဒီးသု ဖးက့ၤအီၤမ့ၢ်ဖဲလဲၣ်ဂ့ၤတဘ့ၣ်လဲၣ်ခီဒီး ယကအိးထီၣ်ကွၢ်တ့ၢ် No, no, မ့ၢ်တၢ်ဘ့ၣ်ဘၣ်ခီဒီး တၢ်တဘ့ၣ်ဘၣ်ဃးလၢအမဲရကၤ Yeah, this one, တၢ်တခါအံၤလီၤ. ဖဲဖဲအံၤန့ၣ်နီၤ စ့န့ၣ် ဖဲဖဲန့ၣ် ကထံၣ်ဝဲဒၣ်လၢ package န့ၣ် အ breakdown လီၤဝဲဒၣ်တခါတခါနီၤ ပကတဲကဲလီၤမ့ၢ်နီၤ ပတဖးလၢၤဘၣ်. ခီပညီန့ၣ် ကပာ်ဝဲဒၣ် air defense နီၤ တၢ်ဒီသဒၢ ပမ့ၢ်တဲလၢ air defense န့ၣ် system, air defense system န့ၣ် ကသူဝဲဒၣ်စ့န့ၣ် အဖီန့ၣ် အကကွဲၢ်တကယၤ လီၤဆီဒၣ်တၢ် air defense ဘၣ်ဒီးအဝဲဘၣ်ဃးလၢ Spain ကဟ့ၣ်လီၤဝဲဒၣ် defense equipment မ့ၢ်နီၤ ကယဲၢ်မ့ၢ်တၢ်လၢတၢ်ဒီသဒၢလိၣ်ဝဲဒၣ်လၢခဲက့ၤ Ukraine န့ၣ် Russia ခးမ့ၢ်ဧါ အါတက့ၢ်ပှၤခးလၢကလံၤမ့ၢ်နီၤ ခးလၢကလံၤကျါ ဟဲလၢ drone ဟဲလၢမလီၤအဃိန့ၣ်န့ၣ် defense န့ၣ် နီၣ်ဂံၢ်တၢလီၤလၢ ခဲက့ၤ Ukraine လိၣ်ဘၣ်ဝဲဒၣ်လၢကဒီသဒၢဝဲဒၣ်အထံဖိကီၢ်ဖိအဂီၢ်န့ၣ်လီၤ. ဒီးခဲက့ၤန့ၣ် Russia ခးအီၤဆူၣ်မး မူတကိးသ့ၣ် အဃိသတးန့ၣ်ဒီး အဝဲတဲဝဲဒၣ်လၢ air defense န့ၣ် အပှ့ၤဒိၣ်မး မူတကိးနီၤ အပှ့ၤဒိၣ်မးဒီးအဝဲကပှ့ၤန့ၢ်ဝဲဒၣ်လၢအမဲရကၤ ဒီးကဟ့ၣ်လီၤဝဲဒၣ် ဒီးဒ်သိးပတဲန့ၣ် ဒီး drone, drone လၢအကဲဝဲဒၣ် Spain ကနီၢ်ကစၢ်တ့ထီၣ်ဝဲဒၣ်မ့ၢ်ဂ့ၤ အကဟ့ၣ်လီၤစ့ၢ်ကီးဝဲဒၣ် drone တဘျီညါ ဒီဒူၣ်ညါ ဘၣ်မနုၤအဃိလဲၣ် ခဲက့ၤတၢ်ဒုးလၢ Russia ဒီး Ukraine န့ၣ် မတၤလၢအ drone အါတဂၤလဲၣ်န့ၣ် သးလီၤ. ပှၤလၢအ drone အါတဂၤန့ၣ် သးလီၤနီၤ အဝဲန့ၣ်န့ၣ် အဝဲခဲက့ၤပထံၣ်ဘၣ်လီၤပှဲၤမ့ၢ်ပှဲၤနါလီၤ. အဝဲလၢ Russia Ukraine drone န့ၣ် သူဝဲဒၣ် drone တၢ်ဒုးန့ၣ်သူဝဲဒၣ် drone ဒီး drone န့ၣ်မၤသးအပှ့ၤဘၣ်ကီတစဲးဖိမ့ၢ်နီၤ လၢတၢ်ဒုးယံာ်တၢ်ဒုးထီယဲလီၤယံာ်ယံာ်လီၤ နဘၣ်သူတၢ်စုကဝဲၤလၢအပှ့ၤဘၣ်လီၤ ဒ်သိးနကထံပှဲၤကန့ၢ်အဂီၢ်န့ၣ်လီၤ. အဃိန့ၣ် drone နီၤ ဒီးအဝဲဖဲဖဲန့ၣ် ကအိၣ်ဝဲဒၣ်ဒီးကါနီၤ ကါ tank သ့ၣ် armored vehicle သုးကါသ့ၣ် တဘျုးခါညါနီၤ အဝဲ breakdown လီၤဝဲဒၣ်တခါခါတၢ်လၢအလိၣ်နီၤ Leopard ဒီးပှ့ၤန့ၢ်ဝဲဒၣ် Germany အကါ tank တဘျုးညါဖဲဒီဒူၣ်ဒီထၢကွဲးလီၤဝဲဒၣ်တခါတခါမ့ၢ်နီၤ အဃိသတးန့ၣ်ဒီး radar နီၤ long range detection နီၤ surveillance နီၤ ဒ်သိးလၢ drone ဟးကွၢ်စူၣ်စဲၤတၢ်နီၤ ဟံးတၢ်ကစီၣ်မ့ၢ်ဂ့ၤ ဒီး radar လၢအဖီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဒုၣ်ဒါဟဲယူၤသ့ၣ်တဖၣ်မ့ၢ်ဂ့ၤ ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် အလိၣ် နမ့ၢ်က့ၤကွၢ်ဝဲဒၣ်လၢ radar long range detection သ့ၣ်တဖၣ်မ့ၢ်နီၤ အါတက့ၢ်မ့ၢ်ဝဲဒၣ်တၢ်ဒီသဒၢလၢမူကပိာ်လၢလဲၤလဲၤလီၤ. အဝဲအံၤလၢကသူဝဲဒၣ်စ့အါအါဂီၢ်ဂီၢ်လၢ ကဟ့ၣ်လီၤဝဲဒၣ် Ukraine တၢ်သ့ၣ်တဖၣ်လၢကဒီသဒၢသးအဂီၢ်ဒီး မ့ၢ်ကတူၢ်ပှဲၤနံၣ်ကတူၢ်ပှဲၤလါဒီးတသ့ၣ်ညါဘၣ်နီၤ ဘၣ်မနုၤဃိလဲၣ် တၢ်ဒုးအီၤဒီးအဆူၣ်ကိးမုၢ်နံၤဒဲးလီၤ. ဒီးလၢအဂၤတနီၤန့ၣ် တဲဝဲဒၣ်လၢကဟ့ၣ်လီၤစ့ၢ်ကီးဝဲဒၣ်ဆူ reconstruction ဒ်သိးလၢ မ့ၣ်အူဟးဂီၤ ဘၣ်ဆၣ်ဟးဂီၤ တၢ်ဟးဂူာ်ဟးဂီၤမ့ၢ်ဘၣ်ဘှီထီၣ်က့ၤမနုၤမတၤမ့ၢ်နီၤ သ့ၣ်တဖၣ်န့ၣ်န့ၣ်နီၤ အဝဲဒၣ်ဖဲန့ၣ် infrastructure ဘၣ်ဃးလၢမ့ၣ်အူဖးဆါသ့ၣ် ဒ်သိးပတဲခဲမ့ၢ်နီၤ ဟးဂူာ်ဟးဂီၤတၢ်ဘှီထီၣ်က့ၤ အဃိသတးန့ၣ်နီၤ Spain အပဒိၣ်ဒီး Spain အကိတိာ်ခိၣ်ခဲခဲဂၤအံၤန့ၣ် ကီၢ်ခိၣ်ခဲဂၤအံၤန့ၣ် အဲၣ်ဒိးတဲဝဲဒၣ်လၢ ဒ်သိးလၢကမျၢၢ်ဖိသုတတဲအပိၢ်ဝဲဒၣ်တဂ့ၤန့ၣ် နမ့ၢ်ဟ့ၣ်လီၤဝဲဒၣ် defense ဒီး defense မ့ၢ်ဟ့ၣ်လီၤဝဲဒၣ် drone drone န့ၣ်တသ့ဘၣ်. အဝဲဟ့ၣ်လီၤတဘျီဃီန့ၣ် ပာ်ဝဲဒၣ် ဒီး package ခဲလၢာ်ခဲဆ့ စးထီၣ်ဝဲဒၣ်လၢကမျၢၢ်ဖိထံဖိကီၢ်ဖိတၢ်လိၣ်ဘၣ်တုၤဝဲဒၣ်လၢ Ukraine တၢ်ဒီသဒၢဝဲဒၣ်ထံကီၢ်တၢ်စုတၢ်ကဝဲၤသ့ၣ်တဖၣ်န့ၣ်န့ၣ်လီၤ. တဲဝဲန့ၣ်န့ၣ် ဒီးမၤသးကဲအံၤတမူတကိးသ့ၣ် ဒ်သိးပတဲန့ၣ် ထံဖိကီၢ်ဖိတနီၤနီၤန့ၣ် ထံၣ်ဝဲဒၣ်လၢအပဒိၣ်ပပှၢ်တၢ်ဟူးတၢ်ဂဲၤမ့ၢ်အိၣ်ဝဲဒၣ်ဒ်န့ၣ် အါပ့ၤဝဲဒၣ်လီၤ. ဘၣ်မနုၤဃိလဲၣ် အဝဲမ့ၢ်တၢ်ဆၢတဲာ်လၢအဘၣ်လီၤ မ့ၢ်တၢ်လၢအရ့ဒိၣ်လီၤ. ပကဘၣ်မၤစၢၤဝဲဒၣ် Ukraine လီၤ ပကဘၣ်ဒီသဒၢ Ukraine လီၤ. ဒီးထံဖိကီၢ်ဖိတနီၤနီၤ တထံၣ်ကဒီးဝဲဒၣ်န့ၣ်မးနီၤ တၢ်ခိတၢ်သွဲစ့သ့ၣ်တဖၣ်န့ၣ်နီၤ နလဲၤဟ့ၣ်လီၤမၤဂီၤ Ukraine မၤမနုၤလဲၣ် မၤစၢၤလဲၤလိဒီး Ukraine န့ၣ်နီၤ တအီၣ်ဘၣ်သူတအီၣ်ဘၣ်သၣ်နီၤ နမၤဒ်အံၤဒီးလၢန့ၣ် Russia ဒ်ဖုၣ်ဒၣ်ဘၣ်မနုၤဃိလဲၣ် တဘျီလၢ်လၢ်လၢ Russia မ့ၢ်နၢ်ဟူဝဲဒၣ်တၢ်စုတၢ်ဝဲၤလဲၤလီၤလံ စ့လဲၤလီၤလံ တလိၣ်လိၣ်လၢန့ၣ် Zelenskyy ဟးဃ့တၢ်ကီၢ်တဘ့ၣ်တဘ့ၣ်နီၤ လဲၤဟဲက့ၤပာ်မနုၤ ဟဲက့ၤပာ်မနုၤ ဒ်သိးမဟါကပတဲနီၤ လဲၤတိကီၢ်လိာ်သးဒီး France န့ၣ် ကဘီယူၤန့ၣ် အဘ့ၣ်တကယၤ ကဘီယူၤဘ့ၣ်ဒီကယၤညါ ဒီးကဘီယူၤန့ၣ် Rafale ညါနီၤ အတမ့ၢ်ဝဲဒၣ် Gripen ဘၣ်နီၤ မ့မ့ၢ်လၢ Gripen တမ့ၢ်ဘၣ် အလါ France အကဘီယူၤအိၣ်တခါန့ၣ် ကိးဒီးမံၤကလဲၣ် Rafale Gripen န့ၣ် ကဲ Sweden အတၢ် သးပ့ၤနီၣ်မံၤကဲ အိၣ်ဒီးနီၤ ခဲခဲဒီး ပှၤဝဲဒၣ် Zelenskyy လဲၤနီၤ လဲၤဘျီဒုန့ၣ် န့ၢ်ဝဲဒၣ်တၢ်တခါတခါခါအဃိန့ၣ် နဆိကမိၣ်န့ၣ် Russia တၢ်ဘၣ်မုာ်အတမုာ်ဘၣ် လၢအနၢ်ဟူဝဲဒၣ်မဟါက Ukraine ဟဲက့ၤနီၤ မၤဝဲဒၣ်တၢ်အၢၣ်လီၤကဘီယူၤအဘ့ၣ်တကယၤဒီး တၢ်လၢအဂုၤအဂၤအိၣ်ဒီး ဒီဒိၣ်ထဲန့ၣ် defense အမနုၤမတၤသ့ၣ်တဖၣ်န့ၣ် ဖီခိၣ်န့ၣ် ကိၣ်လိာ်တၢ်ဖးဒိၣ်ညါ သနာ်က့တဲဆူၣ်သးနီၤ တဲဆူၣ်သးကဲလဲၣ် တဲဝဲဒၣ် မၤဖဲလဲၣ်မၤမၤ မၤစၢၤဖဲလဲၣ်မၤစၢၤနာ်က့န့ၣ် တဲဝဲဒၣ်လၢ Ukraine န့ၣ် အတၢ်နၢၤဝဲဒၣ်တၢ်ဒုးဘၣ်ဖဲန့ၣ်လီၤ. တဲဝဲကန့ၣ်မ့ၢ်နီၤ လၢ Russia တခီပၤတဲဝဲဒၣ်ဒ်န့ၣ် ဒီး ဖဲဖဲအံၤန့ၣ် လၢအလဲၤကဒီးဝဲဒၣ်အသီတနံၤ ပိာ်ထွဲထီၣ်က့ၤလၢ Spain န့ၣ် ဟဲက့ၤခီလီၤလီၤနီၤ zero သဲၣ်ဖးနီၤ zero တသဲၣ်ဖးတမ့ၢ်ဘၣ် ဟဲက့ၤပာ်ဝဲဒၣ်ဒီး ဖဲဖဲန့ၣ် တၢ်ဒီဒူၣ်ထၢက့သ့ၣ်တဖၣ်လၢပတဲမုၢ်ကီၢ်ပကိးအသးကကွဲၢ်900 ဘျဲၣ်န့ၣ်န့ၣ် ဒီဒူၣ်ထၢလီၤနီၤ ပာ်မျိုးစုံဖဲန့ၣ်လီၤ. ပှၤပၢၢ်တုၤလၢကမျၢၢ်ဖိတၢ်လိၣ်ဘၣ်တၢ်ဒီသဒၢခဲလၢာ်ခဲဆ့န့ၣ်လီၤ. ဒီးဖျါသးလၢထံဖိကီၢ်ဖိဒုး တဲအါတၢ်တအိၣ် သနာ်က့အါလၢဟ့ၣ်ဂံၢ်ဟ့ၣ်ဘါလီၤ. ဒီးဘၣ်မနုၤဃိလဲၣ် တၢ်လၢပှၤကဒုးဖျိဝဲဒၣ်က့ဒီး ပှၤကမၤစၢၤဝဲဒၣ် Ukraine ဘျီန့ၣ် ပဘၣ်တီၣ်ထီၣ်ဝဲဒၣ်လၢခီမုၢ် Congress ဒီးတၢ်ဘၣ်မ့ၢ်ခဲလၢာ်တၢ်ဒုးဖျိမးဒီးန့ၣ်လီၤ. တၢ်မ့ၢ်တဒုးဖျိခဲလၢာ်ဘၣ်ဒီးတန့ၢ်စ့ၢ်ကီးဘၣ်. အဃိန့ၣ်ဒီး ဖဲအံၤန့ၣ် Spain န့ၣ် အဲၣ်ဒိးတဲဝဲဒၣ်ဒ်အံၤနီၤ ဖဲလၢပှၤဆိကမိၣ်ဝဲဒၣ်လၢ Euro န့ၣ် တဟူးတဃီၤလၢၤဘၣ် Euro န့ၣ် အဂံၢ်စၢ်လံ Euro န့ၣ် အမၤတပ့ၢ်လၢၤဘၣ် အဃိသတး ဖဲဖဲန့ၣ်အဖၢမုၢ်န့ၣ် လၢတၢ်တပာ်သးဖိန့ၣ် Spain န့ၣ် အဲၣ်ဒိးဆၢထၢၣ်ဖျါထီၣ်ဝဲဒၣ်ရူၤလၢခီပညီန့ၣ် အဲၣ်ဒိးဒုးနဲၣ်ဝဲဒၣ်လၢ ဖဲလဲၣ် Euro တစၢ်ဘၣ် Euro န့ၣ် တလီၤဘှံးဒံးဘၣ် အဂံၢ်တစၢ်ဒံးဘၣ် အိၣ်ဒံးနီၤ. အဃိန့ၣ် ပမ့ၢ်က့ၤကွၢ်တကပၤန့ၣ် ခီပညီခဲအံၤန့ၣ် Euro န့ၣ် တၢခံသၢနီၤ ခီပညီခဲခဲန့ၣ် တၢ်လၢအဝဲဒၣ် Euro လီၤကဝဲဒၣ်ဒိၣ်ကတၢၢ်တမံၤန့ၣ် Ukraine န့ၣ် လီၤတသ့ဒံးဘၣ်. မ့ၢ်ဆူမဲာ်ညါလီၤကသ့ဧါတသ့ၣ်ညါဘၣ်နီၤ. ဖဲလၢခဲခဲအဝဲသ့ၣ်ယူသးန့ၣ်န့ၣ် ကဘၣ်ယူသးလီၤ. ဘၣ်မနုၤလဲၣ် Ukraine လီၤတန့ၢ်ဒံးဘၣ်. Ukraine မ့ၢ်လီၤန့ၣ် အဝဲသ့ၣ်န့ၣ် sensitive လီၤနီၤ. မ့ၢ်တၢ်လၢအ ပကတဲလဲၣ် ခဲခဲအံၤဒုန့ၣ် Euro ထံကီၢ်လၢအိၣ်လၢတၢ်လီၢ်ခံသ့ၣ်တဖၣ်န့ၣ်န့ၣ် အမ့ၢ်တဘၣ်ကွၢ်ဆၢၣ်မဲာ်ဝဲဒၣ်လၢ physical တၢ်ဒုးဒ်သိးလၢ တၢ်ဒုး တၢ်ပျီပူၤ တၢ်ဒုးလံတကံဒ်သိးလၢ Ukraine ခဲဘၣ်ဆၣ်သနာ်က့န့ၣ် အဝဲသ့ၣ်တအိၣ်စ့ၢ်ကီးဝဲဒၣ်လၢတၢ်မုာ်တၢ်ခုၣ်ဆၢကတီၢ်ဘၣ်နီၤ. မ့ၢ်ဖုးမ့ၢ်ဖုးလီၤ တဘျီဘျီ drone ဟဲယူၤ တဘျီဘျီမ့ၢ်တၢ်ပိၢ်ထီၣ် တဘျီဘျီမ့ၢ်လ့ၣ်မ့ၣ်အူလီၤတကျၢၢ်လံ ဘၣ်အပူၤကွံာ်ပိလၢအလ့ၣ်မ့ၣ်အူ လီၤတကျၢၢ်တဘ့ၣ်န့ၣ်က့န့ၣ် လၢခံန့ၣ် ပှၤမၤကွၢ်ပှၤ investigate ဝဲဒၣ်န့ၣ် ပှၤကူၣ်တၢ်လီၤ. အဃိန့ၣ် တၢ်ဒ်အံၤန့ၣ် အိၣ်ထီၣ်ဝဲဒၣ်ဒုးကျိၤတကျိၤအဃိန့ၣ် အတမ့ၢ်တၢ်လၢအနီၢ်မၢၤတၢ်အိၣ်မူဒ်သိးလၢညါအပူၤကွံာ် ပှၤ Euro ထံဖိကီၢ်ဖိ မံမံအ့စ့စ့ဘၣ်မ့ၢ်နီၤ. အဃိန့ၣ် တနီၤနီၤန့ၣ် အိၣ်ဝဲဒၣ်လၢတၢ်ပျံၤတၢ်ဖုး ကဲထီၣ်က့ၤဝဲဒၣ် mental မ့ၢ်နီၤ တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ် အဝဲလၢ Russia သူဝဲဒၣ်ကျဲအဘိတခါ အဃိန့ၣ် ဖဲလၢ Spain န့ၣ် တၢ်မၤစၢၤဟဲလီၤဝဲဒၣ်က့န့ၣ် Russia န့ၣ် အဝဲခီပညီတစဲးဘၣ် တစဲးန့ၣ် ကမၤဆၢဝဲဒၣ်ဒ်သိးလၢ ခီပညီမၤဆၢဝဲဒၣ်လၢ ကလဲၤဒုးကလဲၤခး Spain တမၤဘၣ်. သနာ်က့န့ၣ် လီၤတံၢ်လံ Russia န့ၣ် ကသူဝဲဒၣ် cyber attack ကသူဝဲဒၣ် hybrid warfare attack ဒ်သိးလၢ drone သ့ၣ်မတၤသ့ၣ်ဒီးကသူဝဲဒၣ် မတၤလဲၣ် ဘၣ်ဃးဝဲဒၣ်လၢတၢ်မၤပျံၤမၤဖုးဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်မ့ၢ်နီၤ ကမၤပံၤပူၤဒၣ် ကမၤပိၢ်ထီၣ်ဒၣ်သ့ၣ်တဖၣ်န့ၣ် လၢအဝဲသ့ၣ်မၤညီနုၢ်ဝဲအစံးယဲန့ၣ်မ့ၢ် ကအိၣ်ထီၣ်ဝဲဒၣ်န့ၣ် လီၤတံၢ်လံန့ၣ်လီၤ. ဘၣ်မနုၤအဃိလဲၣ် ဖဲဒၣ် Putin န့ၣ် ဆိကမိၣ်ဝဲဒၣ်လၢ Euro န့ၣ် ဂံၢ်စၢ်လံ ဘျီညါ ဘၣ်မနုၤလဲၣ် ပနၢ်ဟူလၢတၢ်ကစီၣ်လၢမဟါကတတီၤန့ၣ် တပာ်ဖျါဝဲဒၣ်ဖျါသးလၢထံကီၢ်တနီၤနီၤဒ်အတအဲၣ်ဒိးမၤစၢၤ တအဲၣ်ဒိး support Ukraine လၢၤဘၣ်. ဒီးခဲခဲန့ၣ် Spain န့ၣ် အဲၣ်ဒိးဆၢထၢၣ်ပာ်ဖျါထီၣ်ဝဲဒၣ်လၢ state ခိၣ်စ့ၢ်ကီးလၢ လၢအံၤယၤယအိၣ်ဒံးနီၤ ယကမၤ ဒီးယကမၤစ့ၢ်ကီးဝဲဒၣ်လၢ long term န့ၣ်လီၤ. တမ့ၢ်တသီခံသီ တကၠိတလီၢ်တမ့ၢ်ဘၣ်ဒီး ယကမၤဝဲဒၣ်လၢ long term စ့ၢ်ကီးန့ၣ်လီၤ. အဃိန့ၣ် ခဲခဲန့ၣ် ဖျါသးလၢ Spain န့ၣ် အဝဲအိၣ်ဖျါထီၣ်ဝဲဒၣ် ဒြၢကလးလၢခီပညီ ကိးဘျီကိးဘျီပပာ်ဝဲဒၣ် ဇာလဲၣ်န့ၣ် မ့ၢ် အဲကလံး ဖရၣ်စ့ၣ် ဒီးအဝဲ ပကတဲဘၣ်တဖုကီၢ်ဒီး Germany မ့ၢ်နီၤ သၢဂၤန့ၣ် ခဲခဲန့ၣ် အဝဲအါထီၣ်ကဒီးဝဲဒၣ် Spain တဂၤန့ၣ်လီၤ. ခဲခဲ Euro တၢ်ဘၣ်ကိၢ်ဘၣ်ဂီၤအိၣ်နီၤ သမူသကိးသ့ၣ် ဘၣ်ဆၣ်သနာ်က့န့ၣ် လၢအကျါန့ၣ်နီၤ အဝဲ Finland နီၤ Finland အကီၢ်ခိၣ်န့ၣ် အဝဲကဲဝဲဒၣ်ကီၢ်ခိၣ်တဂၤလၢ ပကတဲလၢအအိၣ်ဝဲဒၣ်ဒီး ပကတဲလၢအအိၣ်ဝဲဒၣ်ဒီးတၢ်သးလၢ ခီပညီအဝဲပၢၤသူၣ်ပၢၤသးန့ၣ်မ့ၢ်နီၤ. ဘၣ်မနုၤလဲၣ် ထံကီၢ်တနီၤန့ၣ် ဘၣ်ကိၢ်ဘၣ်ဂီၤဝဲဒၣ်လၢခဲခဲတၢ်အိၣ်သးလၢခီပညီ Ukraine မ့ၢ်လီၤဝဲဒၣ်လၢ Russia စုပူၤသပှၢ်ကတၢၢ်န့ၣ် ကဘၣ်အဝဲသ့ၣ်လီၤမ့ၢ်ဧါ. ဘၣ်ဆၣ်သနာ်က့န့ၣ် တၢ်လၢ ပှၤနၢ်ပၢၢ်ဝဲဒၣ် အဝဲဒၣ် Soviet အတၢ်အိၣ်သး ပှၤနၢ်ပၢၢ်ဝဲဒၣ် Russia အတၢ်အိၣ်သးန့ၣ် ခဲခဲအံၤတဂၤလၢကီၢ်ခိၣ်လၢအမ့ၢ်ဝဲဒၣ် Finland မ့ၢ်နီၤ တဲဝဲဒၣ်ဒ်အံၤ, မ့ၢ်သးပ့ၤနီၣ်မံၤတစဲးဖိ ကီၢ်ခိၣ်လၢ Finland တဂၤန့ၣ် အတဲဝဲဒၣ်လၢအဝဲသ့ၣ်လၢ အဖုဖုကၠိန့ၣ် အဝဲဒုးဘၣ်တၢ်လၢ လဲၤခီဖျိဘၣ်ဝဲဒၣ်တၢ်ဒုးလၢ Soviet အဆၢကတီၢ်န့ၣ် အသ့ၣ်ညါဝဲ တၢ်လၢ Russia တၢ်လၢ Soviet န့ၣ် နဘၣ် deal ဒီးအဝဲသ့ၣ်, နဘၣ် deal ဒီးအဝဲသ့ၣ်ကဲလဲၣ်န့ၣ် အဝဲသ့ၣ်ညါဝဲ အဃိန့ၣ် အဝဲတဲပလီၢ်ဝဲဒၣ်အသိၣ်မှံၤလၢ ထံကီၢ်လၢ Europe သ့ၣ်တဖၣ်န့ၣ်န့ၣ် ခီပညီ အဝဲပကတဲလဲၣ် တလိၣ်မၤပံၤပူၤဘၣ်မ့ၢ်နီၤ ခီပညီ မ့ၢ်ဘၣ်မၤဆၢန့ၣ် မၤဆၢလၢအကြၢးကကီၢ် တလိၣ်မၤအါန့ၢ် အါတလၢဘၣ် တလိၣ် cross the line ဘၣ် ဘၣ်မနုၤလဲၣ် ကမၤပုၢ်ထီၣ်ဝဲဒၣ် Russia သးမ့ၢ်နီၤ အဃိသတးန့ၣ် တဲဝဲဒၣ်လၢခီပညီ တမ့ၢ်လၢတၢ်မုာ်တၢ်ခုၣ်န့ၣ် ကအိၣ်ထီၣ်လၢအဆိအချ့ဘၣ် လၢ Russia ဒီး Ukraine တမ့ၢ်လၢတၢ်ဒုးကပူၤလၢအဆိအချ့ဘၣ် ဘၣ်ဘၣ်ခဲခဲဒ်သိးပတဲန့ၣ်နီၤ ဖဲလၢနပှ့ၤဆၢကတီၢ် နပှ့ၤတၢ်ဆၢကတီၢ် နပှ့ၤတၢ်ဆၢကတီၢ်လၢနကတဲာ်ကတီၤသးလၢ ကဲခဲကအုမ့ၢ်ဘၣ်ဒုးသပှၢ်ကတၢၢ်လၢ Ukraine ဒုးတန့ၢ်လၢၤဘၣ်န့ၣ် လၢနရိၣ်မ့ၢ်ဘၣ်ဖုးလီၤန့ၣ် သုကတဲာ်ကတီၤသးကလၢပှဲၤအဂီၢ် ခဲခဲတလၢပှဲၤဒံးဘၣ်မ့ၢ်ဧါ အဃိန့ၣ် ဖဲလၢသုပှ့ၤတၢ်ဆၢကတီၢ်ဃီန့ၣ်န့ၣ် ခီပညီ ဘၣ် ခီပညီ ဘၣ်တဲကလဲၣ် အိၣ်ဒ်သိးလၢ တလိၣ်မၤပံၤပူၤ မၤကိၢ်မၤဂီၤသး တလၢဘၣ်မ့ၢ်နီၤ အဲၣ်ဒိးတဲယဲန့ၣ် တလိၣ်မၤဝဲဒၣ်တၢ်ဖံးဆၢဒိၣ်တလၢဒီး Russia ဘၣ် ခီပညီ မၤတဂ့ၤဒ်တမ့ၢ်အမၤ ဘၣ်ဆၣ်သနာ်က့ တဘၣ် cross ဝဲဒၣ် the line ဘၣ် အခီပညီ ပအိၣ်ခိးထံဝဲဒၣ် အသိၣ်မှံၤသ့ၣ်တဖၣ်န့ၣ်စ့ၢ်ကီး ဘၣ်မနုၤဃိလဲၣ် အဝဲန့ၣ်တဲဝဲဒၣ်လၢ လဲၤခီဖျိဘၣ်ဝဲဒၣ် သ့ၣ်ညါဘၣ်ဝဲဒၣ်ဒီး မ့ၢ် Finland န့ၣ် ကွၢ်ဒုးဒၣ်လၢညါ ဒီးအဝဲဒၣ် Soviet န့ၣ် တဲဧါ လၢ Russia န့ၣ် ဒီးအဝဲဘၣ်ဟ့ၣ်လီၤခီလီၤအကီၢ်ဖဲန့ၣ်တစဲးဖိဒံး အန့ၣ်တခါနီၤ အဃိန့ၣ် ခဲန့ၣ် Spain န့ၣ် တဲဝဲဒၣ်လၢ ကဲထီၣ်ဒီးဝဲဒၣ်ကီၢ်သီတဘ့ၣ်လၢဆၢထၢၣ်ဝဲဒၣ်န့ၣ်လီၤ. အဃိန့ၣ်ဒီး လၢဆၢထၢၣ်မ့ၢ်န့ၢ်ကျါဒီး ဆၢထၢၣ်ကွၢ်ရှဲရှဲ ကဒုးဆူၣ်ထီၣ်ဝဲဒၣ် အဝဲဒၣ် Ukraine ပှၤလၢအဒုးတၢ်လၢတၢ်မဲာ်ညါအသးက့ၤ အဃိန့ၣ်လၢ Putin နာ်က့ဒီး ကကွၢ်ဆူၣ်ဝဲဒၣ် အဟ့ၣ်ပှၤတကျးတကဘူၣ်ဝဲ ယဆိကမိၣ်သးမ့ၢ်ဂ့ၢ်လီၤကၢ်လဲၣ်တဲလီၤကၢ်မ့ၢ်နီၤ အဃိန့ၣ် နပှ့ၤတၢ်ဆၢကတီၢ် ယၤပှ့ၤဆၢကတီၢ် ပကကွၢ်စ့ၢ်ကီး ကမၤဒီးဝဲပှဲၤလါပှဲၤသီလဲၣ်နီၤ မ့မ့ၢ်လၢ အမဲရကၤဒ်တလိၣ်ကီၢ်ကးဘၣ်နီၤ အဝဲတၢ်မၤစၢၤဒု တၢ်ရဲၣ်တၢ်ကျဲၤတအိၣ်နီတမံၤလၢၤဘၣ် ကဟဲလီၤဝဲဒၣ်လၢ Ukraine အဂီၢ်ဘၣ် ဒီးအိၣ်ဒၣ်လၢ Euro တရၢန့ၣ် သုးက့မိၢ်ဒီးဟဲပှ့ၤယတၢ်စုတၢ်ဝဲၤလၢဟ့ၣ်လီၤ Ukraine ပှၤလဲၤပှ့ၤလံဒီးတဆါဒီးခဲလၢာ်က့ဘၣ် ဒ်သိးပတဲန့ၣ်မ့ၢ်နီၤ ဆါတနီၤတဆါတနီၤ ဆါသ့တနီၤတသ့တနီၤ အဃိဒီးတၢ် အဝဲဒၣ်အမဲရကၤနာ်က့ တ့ဆါအီၣ်တၢ်စုတၢ်ဝဲၤဖီခိၣ်န့ၣ်ဒီး ပှၤရဲၣ်လီၤပှၤသးဒီဒူၣ်ဒီထၢလၢပှၤလီၢ်ကီၢ်အကဘီယူၤ ပှၤလီၢ်ကီၢ်အ defense နာ်က့ဒ်သိးပတဲန့ၣ် တၢ်လၢအမဲရကၤန့ၣ် တဆါကြီန့ၢ်ပှၤကညီတၢ်စုတၢ်ဝဲၤဘၣ်မ့ၢ်နီၤ အဆါဝဲဖဲအမိၣ်သးဆါကျါလီၤ တမ့ၢ်လၢဒ်သိးလၢအဝဲ Sweden တ့ဆါကဘီယူၤ အဝဲ France တ့ဆါကဘီယူၤတမ့ၢ်ဘၣ်နီၤ ခဲခဲအံၤန့ၣ် ဖဲမဟါကအုပတဲဝဲဒၣ်လၢ ခဲခဲအံၤန့ၣ် Ukraine န့ၣ် အဝဲကပှ့ၤဝဲဒၣ်စံးတၢ်န့ၣ် လၢအ sign ပာ်စၢၤ contract န့ၣ် အိၣ်ဝဲဒၣ်ကီၢ်ခံဘ့ၣ်လၢအမ့ၢ်ဝဲဒၣ် Sweden ဒီး France ယၤ France န့ၣ် အဘူးတၢ်ဖဲမဟါပတဲဝဲဒၣ်ကဘီယူၤ Rafale အဘ့ၣ်တကယၤ ဒီးလၢအပူၤကွံာ်စဲးစ့ၢ်ကီးဝဲဒၣ် contract ဒီး Sweden န့ၣ် Gripen န့ၣ် အဘ့ၣ်တကယၤ ခံကယၤ that's a lot of money ဒီးတၢ်သံကွၢ်ကအိၣ်ထီၣ်ဝဲဒၣ်လီၤ. တမ့ၢ် Ukraine န့ၣ် ကိးဘျီဘျီပနၢ်ဟူဒီး ကမ့ၢ်သးတဲအကျိၣ်ဒိၣ်အစ့ဒိၣ်အဒုးတၢ် အစံးဘှီအံၤအိၣ်ဝဲဒီးမၤဒီးကလဲၤပှ့ၤဒီးလၢကဘီယူၤဒီးကလဲၤဟီလဲၣ် ဒီးကဘီယူၤတမ့ၢ်တဘ့ၣ်တဆံခံဆံဘၣ်နီၤ အဘ့ၣ်ခံကယၤခဲခဲလၢအိၣ်ပာ်လၢတၢ်အၢၣ်လီၤပူၤလၢကပှ့ၤဝဲဒၣ်န့ၣ် ဒီးကလဲၤဟံးစ့ဖဲလဲၣ်. ဖဲဖဲန့ၣ် အဝဲဒၣ် EU အခိၣ်ပိာ်မုၣ်တဂၤန့ၣ်လၢ Ursula von der Leyen တဲဝဲဒၣ်ကအံၤ တၢ်သံကွၢ်အိၣ်ထီၣ်လီၤန့ၣ် အဝဲစံးဆၢဝဲဒၣ်ကအံၤ ကျဲအိၣ်ဝဲဒၣ်သၢဘိနီၤ တၢ်တခါအံၤ ပှၤမ့ၢ်တဆိကမိၣ် ယဆိကမိၣ်လၢအခီၣ်ထံးလံၤလံၤ လၢယတဲမဟါဝံၤလံ တမ့ၢ်သးယတန့ၢ်တၢ်စံးဆၢဒံးဘၣ် ယဆိကမိၣ် ကဘီယူၤအဘ့ၣ်တကယၤ ဒီးလၢမဟါကအုအပူၤကွံာ်ဒီး Sweden န့ၣ်တကယၤ ဒီးလၢအဂုၤအဂၤအိၣ်ဒံး လၢဟံးစ့ဖဲလဲၣ်နီၤ အိၣ်ဒၣ်လၢအဝဲသ့ၣ် sign ဘၣ်စၢၤ contract လံ စ့န့ၣ် ကဟဲတၢ်တၢ်လီၤနီၤ ပှၤဟဲပှၤထံပှၤကီၢ်ဒီးမၤဃီစ့ကိညါမ့ၢ် ပှၤဒုးတၢ်ဒီး ပှၤဒုးတၢ်ဒီးစ့တအိၣ်ဘၣ်နာ်က့ ပှၤဟးဟးဟးဒီး ပှၤဆဲးလီၤမံၤ ပှၤတဲဒ်တဲကဒါဒီး ကဘီယူၤအဘ့ၣ်တကယၤန့ၣ် ပှၤကမၤန့ၢ်အီၤဒ်ကဒါ ကစၢ်စ့တအိၣ်ဘၣ်နီၤ ကစၢ်စ့ဝဲန့ၣ် စ့ကဟဲဖဲလဲၣ် စ့ဟဲကဒီး ကဲကဒီး ကဲ စ့ဟဲဝဲဒၣ်ကျဲသၢဘိ တၢတဘိန့ၣ် ဟဲပလီၢ်ဟဲလၢ Euro နီၤ Euro တၢ်မၤစၢၤ Euro တၢ်မၤဘူၣ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် တၢတဘိနီၤ လၢ Euro မၤညီနုၢ်ဝဲဒၣ် အဃိသတးန့ၣ် တၢ်မၤစၢၤလၢဟဲလၢ Euro ဒီး ကယဲၢ်မ့ၢ်ထံကီၢ်လၢအဟ့ၣ်လီၤဝဲဒၣ် Euro ဟ့ၣ်လီၤဝဲဒၣ် Ukraine တၢ်မၤစၢၤသ့ၣ်ဒီး ကဟဲလၢကီၢ်တဘ့ၣ်ဒၣ်ဝဲစုစုစုန့ၣ် အဃိန့ၣ် ပှၤလၢအတ့ဆါတၢ်စုတၢ်ဝဲၤ တ့ဆါကဘီယူၤသ့ၣ်လၢ France န့ၣ် မၤဒီးလံမ့ၢ်ဧါ အဝဲတလိၣ်ဘၣ်ကိၢ်ဘၣ် လၢ Ukraine န့ၣ် အစ့တအိၣ်ဘၣ်နာ်က့န့ၣ် အစ့ကဟဲလီၤ ကဲတၢတဘိန့ၣ် တၢ်မၤစၢၤကဟဲဝဲဒၣ်လၢအသိၣ်မှံၤလၢ Euro ခံဘိတဘိန့ၣ် အဝဲ မ့တမ့ၢ်ဘၣ်ဟီဒ်န့ၣ် ပမ့ၢ်တဲလၢတၢ်မၤစၢၤဟီဒ်န့ၣ် တမ့ၢ်ဟံးလိၢ်ဘၣ်မ့ၢ်နီၤ ပှၤမၤစၢၤခီလီၤလီၤလိၣ်ဟ့ၣ်က့ၤဘၣ်. ဒီးပမ့ၢ်တဲဝဲဒၣ်လၢဟံးလိၢ်ဟီဒ်န့ၣ် World Bank နီၤ အဝဲ ကဘၣ်ဟံးလိၢ်စ့ၢ်ကီး ခီပညီ Euro အိၣ်ဝဲဒၣ်ဒီးစ့အိၣ်ဒီဒူၣ်ဒီထၢလၢအဝဲသ့ၣ်ကဆးလီၤစ့အ့ၣ်စ့ဖီသ့ၣ်သ့က့ၤ အဃိန့ၣ် ခံဘိတဘိန့ၣ် Ukraine န့ၣ် ကဟံးလိၢ်ဝဲဒၣ်စ့ ပှၤကဒုးဖျိအီၤ မ့ၢ်ဧါ နစံးဘှီယိၣ်တအိၣ်ဘၣ်ခဲတဘၣ်နီတမံၤဘၣ် ထံကီၢ်တဘ့ၣ်ဘ့ၣ်လၢကဟံးလိၢ်ကျိၣ်ဟံးလိၢ်စ့လၢ World Bank န့ၣ်မ့ၢ်နီၤ နစံးဘှီယိၣ်တၢ်ဟး တၢ်ဟဲနုာ်မ့ၢ်တဂ့ၤဘၣ်န့ၣ် လဲၤဟံးလိၢ်စ့လၢ World Bank တန့ၢ်ဘၣ်. သနာ်က့ Ukraine န့ၣ် ကဲစံးဘှီယိၣ်တအိၣ်ဘၣ် အတၢ်ဒုးအိၣ်ဘၣ်မ့ၢ်ဧါ ကမၣ်ထီၣ်ဃုာ်ကိး သနာ်က့န့ၣ် အဝဲဒၣ်သိၣ်မှံၤသ့ၣ်တဖၣ်န့ၣ် ကကျဲၤန့ၢ်အီၤလၢ ဟံးလိၢ်စ့သ့ တၢ်မၤမ့ၢ်ဟံးလိၢ်ဧါ တဘၣ်ဟ့ၣ်က့ၤမ့ၢ်တဟ့ၣ်က့ၤဘၣ်တသ့ဘၣ် မ့ၢ်အ့ဒိအ့ဆံးအတကဟဲလီၢ်ခံပတီၢ် သၢခါတခါန့ၣ် တၢ်လၢ Russia သးဟ့ဝဲဒိၣ်ကတၢၢ်န့ၣ် ကဲ ပှၤသ့ဃာ်ဝဲဒၣ် ပှၤဖီၣ်ဃာ်ဝဲဒၣ် Russia asset နီၤ အတၢ်စုလီၢ်ခီၣ်ခိၣ်အထူစ့အိၣ်လၢ Euro သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် Ukraine အဃိန့ၣ် ကဘီယူၤအဘ့ၣ်ခံကယၤဒီး တၢ်စုတၢ်ဝဲၤလၢအဂၤလၢ ခဲခဲအံၤလၢပနၢ်ဟူဝဲဒၣ်လီၤတံၢ်လီၤဆဲးလၢ Ukraine စဲးပာ်ဝဲဒၣ် တၢ်အၢၣ်လီၤအီလီၤ ဒီး France မ့ၢ်ဂ့ၤ Sweden မ့ၢ်ဂ့ၤန့ၣ် စ့သ့ၣ်တဖၣ်န့ၣ် ကဟဲဝဲဒၣ်လၢကျဲသၢဘိန့ၣ်လီၤ. ကျဲသၢဘိန့ၣ် ကကဲထီၣ်သးသ့ဒိၣ်ကတၢၢ်ဖဲလဲၣ်တဘိလဲၣ်န့ၣ် ပအိၣ်ခိးကွၢ်လၢဆၢကတီၢ်မ့ၢ်ဘၣ်ဒီးထံၣ်ဒီး ခဲခဲအံၤဒ်န့ၣ်လၢအဝဲဒၣ် Euro အခိၣ် Ursula von der Leyen အဝဲ Euro အခိၣ်ပိာ်မုၣ်ဂၤန့ၣ် တဲဝဲဒၣ်ကျဲအိၣ်ဝဲဒၣ်သၢဘိန့ၣ်လီၤ. ယဆိကမိၣ်လၢအခီၣ်ထံးလဲၣ် မ့ၢ် Ukraine အတၢ်လဲၤဟံးစ့ဖဲလဲၣ်နီၤ ဒီးမ့ၢ်စ့လၢပှၤမၤစၢၤဒီးလဲၤပှ့ၤဒီးကဘီယူၤ လၢစ့ဒီဒူၣ်ညါ မုၢ်ကီးသ့ၣ်နီၤ အဃိန့ၣ် ခံဘိတဘိဟံးလိၢ်သၢဘိတဘိန့ၣ် မ့ၢ်ဘၣ်ပှၤဟ့ၣ်လီၤဝဲဒၣ် Russia အစ့ တၢ်ဖီၣ်န့ၢ် တၢ်ဖီၣ်ဃာ်သ့ၣ်တဖၣ်န့ၣ်ဧါ ဒီးမ့ၢ်ဘၣ်ဃးလၢအကတၢၢ်တခါလၢပတဲဝဲဒၣ် Russia asset သ့ၣ်တဖၣ်ဟ့ၣ်လီၤဝဲဒၣ် Ukraine ဒီး Ukraine ကလဲၤပှ့ၤတၢ်စုတၢ်ဝဲၤဒ်သိးလၢ Ukraine သူအီၣ်ဝဲဒၣ် Russia အစ့လီၤ. ဘၣ်ဆၣ် Russia ကဘၣ်တၢ်စံၣ်ညီၣ်မ့ၢ်ဧါ, ဘၣ်တၢ်စံၣ်ညီၣ်လၢတၢ်သ့ဃာ်အဃိသတးန့ၣ်ဒီး အဝဲ ထံဖိကီၢ်ဖိလၢ Europe တနီၤနီၤန့ၣ် မၤတဂ့ၤ, နလဲၤမၤကဲန့ၣ် Putin ကသးပုၢ်ထီၣ်ဒၣ် အဝဲဒၣ် Russia ကသးဒိၣ်ထီၣ်ဒၣ် ကတပျုၤတပျီၤနီၤ, ဘၣ်နီၤနီၤန့ၣ် တဲဝဲဒၣ်လၢ စ့သ့ၣ်တဖၣ်န့ၣ် နကြၢးဟ့ၣ်လီၤဝဲဒၣ် Ukraine လီၤ. ကြၢးမၤစၢၤဝဲဒၣ် Ukraine လီၤ. နဘၣ်စံၣ်ညီၣ် Russia, Russia အဲၣ်ဒိး Ukraine, Ukraine ဟးဂူာ်ဟးဂီၤ Ukraine သံပှၢ်မ့ၢ်ဧါ, ဘၣ်နီၤနီၤထံၣ်ဒီးကဲန့ၣ် ဘၣ်န့ၣ် မၤတဂ့ၤလၢထီဘိတဂ့ၤနီၤ, ပျံၤတၢ်ကဒီးအိၣ်ဒီးကဲန့ၣ်နီၤဒီး အဃိန့ၣ် ကျဲသၢဘိ ပကကွၢ်မ့ၢ်ကဲထီၣ်သးဖဲလဲၣ်တဘိလဲၣ်န့ၣ်လီၤ. အဝဲန့ၣ်တခါနီၤ ယတဲဒၣ်အိၣ်ပသံၣ်21 မံးနံးလံ တဝံၤနီၢ်ကဲဒံး တဲအိၣ်ဒီနၣ်ရံၣ်ညါသုခဲအံၤ ဟဲကးဒီး Venezuela အိၣ်ဒီးဒူၣ်ဒီး Venezuela နံၤညါ ယကွၢ်ကၠူၣ်ဘၣ်နီၢ်ထံၣ်ဘၣ်နီၤ, ထဲယကွၢ်တၢ်ကစီၣ်ခံခါသၢခါ အိၣ်ဒံးလၢခဲကဲ Middle East ဒံးနီၤ, ယကဝဲနုာ်လီၤဝဲဒၣ်လၢဆူ တချုးလၢယလဲၤလၢ Middle East ဘၣ်န့ၣ် ယကလဲၤဆိဝဲဒၣ်လၢ က့ၤကဒါလၢအမဲရကၤကဲနီၤ, ကဲခဲကဲ ပကက့ၤလၢမုၢ်နုာ်ခီဘၣ် တၢ်တဲန့ၣ် စးထီၣ်လၢ မုၢ်ထီၣ်ဟဲဟဲလီၤတုၤလၢ Middle East က့ၤလၢမုၢ်နုာ် မုၢ်နုာ်ဟဲက့ၤထီၣ်ဒီးလၢ Europe ခဲအံၤ ပကလဲၤဃီၤဝဲဒၣ်ဆူကီၢ်မုၢ်နုာ်လၢအမ့ၢ်ဝဲဒၣ် North America ယကဒုးနဲၣ်သုလၢခိၣ်တီစဲးဖိလီၤ. တဟါညါယတဟဲကၠီၤဝဲတၢ်ဂီၤမူဘၣ်. Donald Trump သးပှၢ်တၢ်ဒိၣ်မးလၢ report ပှၤသံကွၢ်အီၤလၢအဝဲ ဘၣ်ဃးလၢတၢ်မၤသံဝဲဒၣ်အပူၤကွံာ် ဒီးတလီၤဆီဒီးပှၤလဲၤဒဲဝဲဒၣ် Donald Trump အမဲာ်သၣ်ဘၣ်. မၤသးယဲတၢ် Donald Trump လဲၤမၤယဲန့ၣ်ဘၣ်နီၤ. အဃိန့ၣ် တၢ်လၢပှၤအီၣ်တယါလိဘဲန့ၣ် နဘၣ်ဒုးအီၣ်တယါလိ, တၢ်လၢပှၤအီၣ်မွဲသၣ်ဘဲန့ၣ် ဘၣ်ဒုးအီၣ်မွဲသၣ်ဒီး ပှၤအီၣ်မွဲသၣ်န့ၣ် လဲၤဒုးအီၣ်တယါလိတမၤဘၣ်. အဃိန့ၣ် နဘၣ်သ့ၣ်ညါက့ၤ ခဲခဲအံၤန့ၣ် မၤသးကဲလဲၣ်နီၤ အဝဲလဲၤတုၤလံ ခဲခဲန့ၣ် လဲၤတုၤလံ အဝဲဒၣ် Mohammed bin Salman နီၤ Saudi ကီၢ်ခိၣ်ဖဲန့ၣ် ကစီၤပၤဖိခွါ လဲၤအိၣ်သကိးဝဲဒၣ် Donald Trump န့ၣ်လီၤ. အပူၤကွံာ် Donald Trump တၢ်ကီၢ်ခိၣ်သီသီန့ၣ် လဲၤအိၣ်သကိးအီၤမ့ၢ်ဧါ, ခဲခဲအဝဲဟဲအိၣ်သကိးကးက့ၤဝဲဒၣ် လၢအနီၢ်ကစၢ် ဒီးနသ့ၣ်ညါလီၤ သထ့လဲလဲလီၤကွၢ်လီၤမဲာ်နီၤ, သထ့လဲလဲထံၣ်လိာ်သးန့ၣ် မၤသးနံၤမုၢ်ကဲ အဝဲမ့တမ့ၢ်သထ့ဘၣ်တဂၤ ဟဲဃ့တၢ်တဂၤကွၢ်လီၤမဲာ်ပိာ်မုၣ်အါဘၣ်နီၤ. ဒီးဖဲဖဲအံၤန့ၣ် အဝဲ သထ့တကိးသထ့ကွၢ်လီၤမဲာ်လံ, ဒီးလဲၤတုၤလံ တၢ်ဘၣ်ဘျုးဖီခိၣ်အိၣ်ဝဲဒၣ်လၢအမဲရကၤကီၢ်, အမဲရကၤတၢ်ဟဲနုာ်စံးဘှါယ့နီၤ trillion တဖၣ် trillion လၢပှၤကမၤသကိးဝဲဒၣ် business ပတဲလၢအပူၤကွံာ်ဝံၤလံ, ဘၣ်မနုၤဃိလဲၣ် Saudi Arabia အၢၣ်လီၤဝဲဒၣ်လံမ့ၢ်ဧါ. သနာ်က့န့ၣ် လၢအပူၤကွံာ်န့ၣ် တၢ်သသုးမီၤကျၢ်အိၣ် ပကတဲသးဟဲကအုနီၤ, ခဲအံၤကတဲဆိပယၤ အဝဲလဲၤတုၤလံနီၤ, နမ့ၢ်လဲၤကွၢ်ဝဲဒၣ်လၢကလီၤဝါတၢ်ကစီၣ်သန့ နကထံၣ်လီၤ ပှၤရှဲလီၤဝဲဒၣ်ဒီဒူၣ်လီၤနီၤ. အဝဲ Donald Trump အိၣ်ခိးလီၤဝဲဒၣ်ကစီၤပၤဖိခွါ Mohammed bin Salman နီၤ, အဝဲကဲဝဲဒၣ်စ့ၢ်ကီး Saudi အကီၢ်ခိၣ်တဂၤဃီမးနီၤ, အဝဲကဲဝဲဒၣ် administration ဖဲဖဲန့ၣ် ဒီးဟဲတုၤဝဲဒၣ်လံ Donald Trump အိၣ်ခိးလီၤအခိၣ်ဒီးတၢ်အူပံၤအူ မတၤဒုး ကကနၤနၤနီၤ တူၢ်လိာ်ဝဲ ဆၢထၢၣ်အိၣ်ခိးဝဲလၢကျဲခိၣ်ထီၣ် ကန့ၣ် ဘျီဒီးဟဲတုၤလီၤဒီး နိးဆဲးလီၤသး အဲၣ်လိာ်ကွံလိာ်သးဂ့ၤမး ဒီးတဲဝဲကအီၣ်သကိးအီၣ်သကိးဒၣ်ယၤ မ့ၢ်အီၣ်လံအသ့ၣ်ညါဘၣ်ခဲအံၤမးနီၤ. ဒီးအဝဲန့ၣ်န့ၣ် လဲၤတူၢ်လိာ်ဝဲဒၣ်ဒီး ဖဲဖဲန့ၣ် ပက highlight န့ၢ်လိာ်သး ပက highlight န့ၢ်သးတၢ်ဂ့ၢ်ကအုခံထံၣ်သၢထံၣ် လၢ ယကဟဲကၠီၤဝဲဒၣ်မးနီၤ, ခဲခဲယကတဲဆိဝဲဒၣ်တၢ်ဂ့ၢ်တခါအံၤဖိ, ကဲဖဲဖဲန့ၣ် ဘၣ်မနုၤဃိလၢ Trump န့ၣ် သးပှၢ်ဒၣ်လဲၣ် ညီနုၢ်န့ၣ်ထံၣ်ဧါ အဝဲမ့ၢ်လဲၤတုၤဝဲဒၣ်လၢ Oval Office န့ၣ် ပှၤတမှံၤမ့ၢ်ဟဲန့ၣ် Donald Trump ဆ့ၣ်နီၤဖဲအံၤ ပှၤတမှံၤဆ့ၣ်နီၤဖဲအံၤ လီၤဒီး reporter ပှၤမၤတၢ်ကစီၣ်သ့ၣ်တဖၣ်န့ၣ် အိၣ်ခိးလီၤခိၣ်လီၤဒီးသံကွၢ်တၢ်မ့ၢ်ဧါ, လၢကျါဒီးပှၤလဲၤသံကွၢ်ဘၣ်ကဒီး တထံၣ်လၢခီပညီတၢ်ဂ့ၢ်လၢဘၣ်ဃးလၢ အဝဲ Khashoggi မ့ၢ်နီၤ, တၢ်လၢ Khashoggi န့ၣ် လၢအပူၤကွံာ် Donald Trump ပၢတၢ်တတၢတထၢန့ၣ် အဝဲ order လီၤဝဲဒၣ်လၢ မၢဝဲဒၣ်ပှၤမၤသံဝဲဒၣ် Khashoggi, နကထံၣ်ဝဲဒၣ်လၢတဂၤအံၤမ့ၢ်နီၤ အဘီၣ်ဘီၣ်ဒီမဲာ်ကးတဂၤအံၤန့ၣ် အဝဲကဲဝဲဒၣ် Saudi Arabia အ journalist မ့ၢ်နီၤ, journalist အဃိန့ၣ် ပှၤဟံးတၢ်ကစီၣ် ပှၤထၢတၢ်ကစီၣ် အဃိသတးန့ၣ်ဒီး အဝဲ တၢ်န့ၣ်မ့ၢ်အလိၣ်ကမၣ်အထံၣ်ကမၣ်ကဲလဲၣ်သ့ၣ်ညါဘၣ်နီၤ, အလဲၤမၤသံဝဲဒၣ် မၤသံဘၣ်ဝဲဒၣ် order လီၤလၢမၤသံဒီးသံဝဲဒၣ်မ့ၢ်ဧါ, အဃိန့ၣ်န့ၣ် နလဲၤမၤသံဝဲဒၣ် Saudi အ journalist အဃိန့ၣ်န့ၣ်ဒီး ဖဲန့ၣ် ပြဿနာ ထီၣ်ဝဲဒၣ်လၢအမဲရကၤဒီး Saudi အဘၢၣ်စၢၤန့ၣ် ဖးယံာ်ညါ, အဖးယံာ်န့ၣ် အတုၤခဲခဲအံၤလီၤ, အတုၤခဲခဲအံၤလၢပတဲတမးလၢအတဒုးလၢၤဘၣ် အကတၢၢ်တနံၤဖဲလၢ Donald Trump ဒီး အဝဲဒၣ် Mohammed bin Salman ထံၣ်လိာ်သးလၢတၢၢ်တဘျီဒီး ခဲခဲခံဘျီတဘျီလၢ ဟဲဝဲဒၣ်ဆူဟံၣ်ဝါအံၤန့ၣ်လီၤ. ဒီးဖဲဖဲန့ၣ်ဒီး နီၢ်ကီၢ်ဒီးပှၤဟဲပှၤထံၣ်လိာ်သးဒီး ပှၤကတဲစံးဘှါယဲ ပှၤကမၤတၢ်မုာ်တၢ်ခုၣ် လၢကလ့ဒူၣ်ခီၣ်လဲၤသံကွၢ်ဒီးတၢ်လၢ လၢတၢ်ဂ့ၢ်လၢအပူၤကွံာ်လၢ Trump order လီၤဝဲဒၣ်မၢပှၤမၤသံဒီး Saudi အ journalist ဒ်သိးလၢလဲၤတူၢ်ခွဲးဒီးတၢ်ပူၤလီၢ်စါနီၤ, လၢဂၤလၢကကိၢ်လူၤထီၣ်ကကဒီးထီၣ်ကဘီယူၤကက့ၤခိၣ်ခံယါဒီးနီၤ, ဘျီဒီး Donald Trump ကိၢ်လူၤတၢ်ဖးဒိၣ်ညါ Donald Trump တဲလိၣ်ဟဲသံကွၢ်တၢ်ဂ့ၢ်တၢ်ကျိၤကျဲဘၣ်, ပတတဲတၢ်ဂ့ၢ်တၢ်ကျိၤကျဲဘၣ်နီၤ, ပကတဲဝဲဒၣ်စံးဘှါယဲ ပကတဲတၢ်လဲၤထီၣ်လဲၤထီ ပကတဲတၢ်မုာ်တၢ်ခုၣ် ပကမၤမနုၤမတၤဆူမဲာ်ညါနီၤ the golden age အမဲရကၤ ခဲကအုထံဖိကီၢ်ဖိန့ၢ်တၢ်ဖံးတၢ်မၤလၢတိကီၢ်ဝဲဒၣ်ဒီးသုးထံထံကီၢ်သ့ၣ်တဖၣ်အံၤမ့ၢ်နီၤ, အဃိန့ၣ်ကမံတကိးလၢထူခိၣ်စ့ခိၣ် ပကတဲတၢ်လၢအမိၢ်နီၤ, သုဟဲကးဝဲဒၣ်ယ Donald Trump ကိၢ်လူၤထီၣ်တၢ်ဖဲန့ၣ်မ့ၢ်နီၤ, အခဲခဲအံၤန့ၣ် ယကဒုးနဲၣ်ဝဲဒၣ်တၢ် information တခါ ဖဲလဲၣ်တခါဒီးလၢခီဒံး ခီအံၤကၠိဖိနီၤ ယကလဲၤမၤဘၣ်တၢ်ဟဲစဲးအဘ့ၣ်အါတလၢဘျီ ယတူၢ်ဝံၤတဘၣ်လၢၤဘၣ်, အံၣ်စရ့လး insurance, okay, ဖဲနီၤ ပက highlight န့ၢ်လိာ်သးတစဲးဖိ လၢအဝဲ Saudi အကီၢ်ခိၣ်နီၤ ကစီၤပၤဖိခွါ Mohammed bin Salman လဲၤထံၣ်လိာ်သးဒီး Donald Trump န့ၣ်နီၤ ဖဲဖဲအံၤန့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ် ပကတဲလိာ်သးဖဲအံၤနီၤ highlight ဝဲဒၣ်ဖဲဖဲန့ၣ် ခံထံၣ်သၢထံၣ်လွံၢ်ထံၣ်ယဲၢ်ထံၣ်ဃုထံၣ်ညါနီၤ okay ဖဲဖဲန့ၣ်န့ၣ် ပတတဲလၢၤလၢ စီးပွားရေး လၢကယ့လီၤတကိးဝဲဒၣ်က့သ့ၣ်တဖၣ်န့ၣ် အ trillion ဖဲအ trillion ဘၣ် တၢ်န့ၣ် ပတဲလၢပကွံာ်ဘုဘျီလံမ့ၢ်နီၤ အဝဲသ့ၣ်မၤတၢ်အၢၣ်လီၤလံ ကဲ Donald Trump န့ၣ် အဲၣ်ဒိး secure ဝဲဒၣ် investment နီၤ ဘၣ်မနုၤလဲၣ် နကန့ၢ်ဘၣ်ဝဲဒၣ် နကပီၢ်ဘၣ်ဝဲဒၣ်ဒီးထံကီၢ်လၢအကဲဒိၣ် ကဲထီ နကမၤဘၣ် business ဒီး investment ဒီး ထံကီၢ်ယဲၢ်က့န့ၣ် နတန့ၢ်ကြီကြီဘၣ် လၢယၤဒီးလၢအပူၤကွံာ်ဒၣ် ဒ်သိးပတဲန့ၣ် တဘၣ်လီၤဖိးဒံလိာ်သးဘၣ်ဒီးအိၣ်က့ နာ်က့လၢ Donald Trump န့ၣ် တဘျီညါဝဲ မ့ၢ်ဘၣ်တဲန့ၣ် တၢ်မၤနၢၤဖးဒိၣ်တခါညါ လၢအကျဲၤဝဲဒၣ်န့ၣ်မ့ၢ်နီၤ ကျဲၤဝဲဒၣ်န့ၣ်ဒီး အဝဲတဲသ့တဲဂ့ၤဒီး တၢ် business မ့ၢ်မ့ၢ်နီၤ တိၢ်ကီၢ်လိာ်သးထံကီၢ်ကဲဒိၣ်ဒီးတဲဒံတဲကဒါဒီး အတၢ်ကဲထီၣ်အဖီခိၣ်န့ၣ်ဒီး အဘၣ် secure ဝဲဒၣ်မူနီၢ်လီၤ. ခီပညီန့ၣ် မ့ၢ်တဲတၢ်တခါဒီး ဘၣ်ဖီၣ်တံၢ်ဃာ်မၤမၤလီၤနီၤ ဖီၣ်ဘၣ်တၢ်တခါဒီး ဘၣ်ဖီၣ်လၢမၤမၤ မၤထူၣ်ဖျဲးန့ၢ်ဘၣ်. အဃိန့ၣ် ဒ်သိးပတဲန့ၣ် အိၣ်ဒီးအလဲၤက့ၤနီၤ အတမ့ၢ်ဝဲဒၣ်ထဲ ပှၤဟဲဘျၢလီၤကျိၣ်ဘျၢလီၤစ့လၢအမဲရကၤကီၢ်တခါဒီး တခါတမ့ၢ်ဘၣ်နီၤ ပှၤဝဲန့ၣ်ပှၤလိၣ်ဘၣ်တၢ်အိၣ်က့ၤ အဃိန့ၣ် ခဲကနံၣ် အမဲရကၤလိၣ်ဘၣ်တၢ်မနုၤလဲၣ် Saudi လိၣ်ဘၣ်တၢ်မနုၤလဲၣ် ကဲ Saudi န့ၣ် အဃ့ပှ့ၤဝဲဒၣ် အမဲရကၤကဘီယူၤ F-35 နီၤ တမူတကိးနီၤ တမ့ၢ် 16 ဘၣ်နီၤ ပမ့ၢ်တဲလၢ 16 န့ၣ် ကကိညါစဲးဖိဒံး 35 န့ၣ် အဆါကြီန့ၢ်ပှၤညီဘၣ် ဒ်သိးယတဲန့ၣ်မ့ၢ်နီၤ တအိၣ်ဒီး nuclear န့ၣ်က့ၤ ဒီးဖဲဖဲအံၤန့ၣ် တၢ်လၢအမဲရကၤကဆါန့ၢ်ဝဲဒၣ် အဝဲ Saudi Arabia ကဘီယူၤ 35 န့ၣ် F-35 န့ၣ် တမ့ၢ်တၢ်လၢအညီဘၣ် မူကီးသ့ၣ် တမ့ၢ်တၢ်လၢအညီဘၣ် ဘၣ်မနုၤလဲၣ် ပမ့ၢ်က့ၤကွၢ်က့ၤလၢ Middle East န့ၣ် Saudi ဒီးအံၣ်စရ့လးတဘၣ်လိာ်သးဘၣ် အံၣ်စရ့လးန့ၣ် ဒီးအမဲရကၤတပူၤဃီမ့ၢ်ဧါ သးယတဲန့ၣ် တလိၣ်တဲလၢ Saudi ဘၣ် ဒ်သိးလၢ Egypt န့ၣ်က့န့ၣ် အလီၢ်ကီဝဲဒၣ် Egypt မးန့ၣ် အလီၢ်ကီဝဲဒၣ်အမဲရကၤကဘီယူၤ F-16 လီၤ ပတတဲလၢ 35 န့ၣ်ဘၣ်န့ၣ် အမဲရကၤမးတဆါန့ၢ်ဘၣ် ဒီးခဲလၢဂၤလၢဂၤက့အိၣ်ဝဲ မ့ၢ်ဧါ နက့အိၣ်ဒီးပဘၣ်သးဆါနၤ အဃိန့ၣ်န့ၣ်ဒီး ဒ်သိးလၢတချုးဆါဒံးဘၣ်န့ၣ် ကဘၣ်လဲၤခီဖျိဝဲဒၣ် ပကတဲလဲၣ် ကဘၣ်လဲၤခီဖျိဝဲဒၣ်တၢ်ဆူၣ်မဲအကျဲအိၣ်စ့ၢ်ကီးဝဲဒၣ် မ့ၢ်န Congress ကဒုးဖျိနၤက့ဧါ လၢနကဆါန့ၢ်ဝဲဒၣ် Saudi အကဘီယူၤသ့ၣ်တဖၣ်လၢအမ့ၢ်ဝဲဒၣ် 35 ဒီးခဲကဲအီၤဒုး Saudi အီၤဒ်န့ၣ် အဆိကတၢၢ်န့ၣ် အမဲရကၤန့ၣ် ကီၢ်ခိၣ် Donald Trump န့ၣ် ကဘၣ်မၤဆိဝဲဒၣ်တချုးလၢ အကဆါန့ၢ်ဝဲဒၣ် Saudi ကဘီယူၤ F-35 ဘၣ်န့ၣ်မ့ၢ်နီၤ ဘၣ်မနုၤအဃိလဲၣ် ဖဲန့ၣ်မ့ၢ်ကွၢ်ဝဲဒၣ်တၢ်ဖီလာ်ဖဲဖဲန့ၣ်နီၤ နကထံၣ်ဝဲဒၣ်လၢအံၣ်စရ့လးန့ၣ် တဲဝဲဒၣ်ဘၣ်ဃးလၢတၢ်ဆါန့ၢ်ဝဲဒၣ် Saudi ကဘီယူၤ 35 န့ၣ် disrupt မ့ၢ်နီၤ တဲဝဲဒၣ်ဒ်သိးလၢကမၤတံာ်တာ်ဝဲဒၣ် ခီပညီ ကကဲထီၣ်တၢ်တံာ်တာ်လၢအမဲရကၤက approve ဝဲဒၣ်လၢကဟ့ၣ် ကဆါန့ၢ်ဝဲဒၣ် Saudi ကဘီယူၤ F-35 သ့သ့ ဘၣ်မနုၤတခါန့ၣ် အဝဲ ဘၣ်ထွဲဃုာ်လိာ်သးဒီးလၢအဝဲဒၣ် ဘၣ်ထွဲဃုာ်လိာ်သးလၢ military aid မ့ၢ်နီၤ တၢ်ဘံၣ်တၢ်ဘၢလၢအံၣ်စရ့လးအဂီၢ်က့ တၢ်ဒီသဒၢလၢ အတၢ် ခီပညီ တၢ်ပူၤဖျဲးလၢအံၣ်စရ့လးအဂီၢ်က့မ့ၢ်နီၤ အဃိန့ၣ် အံၣ်စရ့လး မ့ၢ်တဲလၢတၢ်ကတိၤရှဲန့ၣ် အံၣ်စရ့လးတအဲၣ်ဘၣ် အံၣ်စရ့လးတအဲၣ်ဘၣ်ဒီး တမ့ၢ်အံၣ်စရ့လးကဘီယူၤဒီး အမဲရကၤကဘီယူၤဒီး အမဲရကၤမ့ၢ်အဲၣ်ဒိးဆါဆါသ့လီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးတဲဝဲဒၣ်လၢ ဆိကမိၣ်မ့ၢ်ထံနီၤ ဆိကမိၣ်မ့ၢ်ထံ အဒိလၢ Saudi ဒီးအဝဲဒၣ်အံၣ်စရ့လးမ့ၢ်မၤဝဲဒၣ် Abraham Accord နီၤ ဒ်သိးပတဲမၤဝဲဒၣ်လၢ Bahrain မၤဝဲဒၣ်အသိးန့ၣ် ဟီဒ်န့ၣ် Morocco မၤဝဲဒၣ်အသိးဒ်န့ၣ် လဲၤသးတမျိုးဒံး အဃိသတးန့ၣ် တၢ်တဝီညါအံၤန့ၣ် Donald Trump ဝဲဒၣ်လၢ ကဲ 600 billion, 1 trillion, whatever investment business လၢအဝဲသ့ၣ်ကမၤသကိးဝဲဒၣ်န့ၣ် ကဲထီၣ်လံ ဒီးကမၤဝဲဒၣ်မူနီၢ်လီၤ. သနာ်က့န့ၣ် အမဲရကၤကီၢ်ခိၣ် Donald Trump လိၣ်ဘၣ်ဒံးဝဲဒၣ်တၢ်မနုၤလဲၣ် ကဲ တဲဝဲဒၣ်ကဲအံၤနီၤ က push ဝဲဒၣ် Saudi နီၤ က push ဝဲဒၣ် ကဆီၣ်သနံးဝဲဒၣ် Saudi Arabia န့ၣ်လၢ ယဆါန့ၢ်နၤသ့ကဘီယူၤ F-35 န့ၣ် သနာ်က့န့ၣ် တချုးလၢယကဆါန့ၢ်နၤဘၣ်န့ၣ် ဘၣ်မနုၤအဃိလဲၣ် အတမ့ၢ်ဝဲဒၣ်ထဲ နန့ၢ်ကဘီယူၤဝံၤန့ၣ် ပှ့ၤဒ်သိးနပှ့ၤဆံကူဆံကၤ နပှ့ၤခီၣ်ဖံးတမံၤဘၣ် နကလဲၤဒုးမတၤ နကလဲၤခးမတၤအဂီၢ်န့ၣ် ဆူမဲာ်ညါ ပြဿနာ ကထီၣ်မ့ၢ်နီၤ. အဃိသတးန့ၣ်ဒီး အဝဲတၢ်ကဘၣ်ဒုးဖျိးအဂီၢ်န့ၣ် Donald Trump န့ၣ် အဝဲတဲဝဲဒၣ်လၢ နကဘၣ်မၤတၢ်တမံၤ မၤတၢ်မနုၤလဲၣ် အဲၣ်ဒိးဝဲဒၣ်လၢ Saudi Arabia န့ၣ် ကမၤဃူမၤဖိးတၢ် ခီပညီကဖီၣ်လိာ်စုဒ်သိးလၢပတဲဝဲဒၣ် Morocco အဝဲဒၣ် Bahrain လၢညါ ပတဲဝဲဒၣ် Abraham Accord လၢ Donald Trump မၤပာ်ဝဲဒၣ် တၢ်မုာ်တၢ်ခုၣ်လၢထံကီၢ်သၢဘ့ၣ်လွံၢ်ဘ့ၣ်ဃုာ်ဒီးအံၣ်စရ့လးန့ၣ်မ့ၢ်နီၤ. ဒီးဒ်သိးလၢမဟါကအုပတဲဝဲဒၣ် Syria အကီၢ်ခိၣ် Bashar လၢလဲၤတုၤ Donald Trump တဲစ့ၢ်ကီးဝဲဒၣ်အံၣ်စရ့လးဒီးအီၤ အီၤဒီးအံၣ်စရ့လးန့ၣ် ကမၤစ့ၢ်ကီးဝဲဒၣ် Abraham Accord န့ၣ်လီၤ. ဘၣ်မနုၤအဃိလဲၣ် တမူတကိးသ့ၣ် နကမၤမုာ်မၤခုၣ်ဝဲဒၣ်ပှၤတဖုပှၤတဒိၣ်လၢ Middle East န့ၣ် တဘီၣ်ဘၣ် တဒ်သိးတၢ်လီၢ်လၢအဂၤဘၣ်. အကီၢ်ရၣ် တၢ် ပြဿနာ Middle East ခါန့ၣ် အနးကတၢၢ်လီၤ. ပှၤခရံာ်ဖိဒီး Muslim, Muslim ဒီးပှၤခရံာ်ဖိမနုၤမတၤဖဲန့ၣ် အဃိဒီး တမ့ၢ်တၢ်လၢအညီဘၣ် သနာ်က့ အံၣ်စရ့လး sorry Donald Trump မၤဝဲဒၣ် Abraham Accord လၢအပူၤကွံာ်ဝဲပၢတၢ်တထၢန့ၣ် ကဲထီၣ်ဝဲဒၣ်လၢထံကီၢ်သၢဘ့ၣ်လွံၢ်ဘ့ၣ်ညါ, ဒီး Saudi Arabia ဒီးအံၣ်စရ့လးန့ၣ် အဘူးကဖီၣ်လိာ်စုညါ တချုးဝဲဒၣ်လၢ Hamas ဒီးအံၣ်စရ့လးဒုးလိာ်အသးဘၣ်န့ၣ် ပှၤကျဲၤတၢ်န့ၣ်တရူး အဝဲသ့ၣ်ဘူးဃာ်ဝဲဒၣ်ဖးတမဲာ်လၢကၠီလံကထံၣ်လိာ်သးလီၤ. သနာ်က့တၢ်ဒုးကဲထီၣ်လီၤဒ်န့ၣ် တကဲထီၣ်လၢၤဘၣ်. ဒီးခဲခဲန့ၣ် Donald Trump န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါအံၤ ဒီးအဝဲက push ဝဲဒၣ်ဒီးတဲဝဲဒၣ်လၢ Saudi န့ၣ် ကဝဲနုာ်လီၤစ့ၢ်ကီးလၢ Abraham Accord စံးဒၣ်န့ၣ် ကမၤဝဲဒၣ် agreement, peace agreement တၢ်အၢၣ်လီၤဒီး အဝဲဒၣ်အံၣ်စရ့လးန့ၣ်လီၤ. မ့ၢ်အံၣ်စရ့လးမၤတမၤတသ့ၣ်ညါဘၣ်. လၢမဟါကအု Donald Trump မၢဝဲဒၣ် Syria ကီၢ်ခိၣ်န့ၣ်မး Syria ကီၢ်ခိၣ်တမၤဘၣ်. ဘၣ်မနုၤလဲၣ် နလဲၤထိၣ်ဝဲဒၣ်လၢ Morocco နလဲၤထိၣ်လၢ Bahrain တသ့ဘၣ်. ယဲန့ၣ် အံၣ်စရ့လးဟံးကီၢ်န့ၣ် တုၤခဲခဲဒ်ကယဲၢ်တဘၣ် ယတမၤဘၣ်. အဃိန့ၣ်လၢ Saudi ဟီဒ်န့ၣ် ကတဲဝဲဒ်လဲၣ် ပဘၣ်ကနၣ်ဒီးထံၣ်ဒီး လီၤစဲးခဲန့ၣ်လၢအဝဲသ့ၣ်လဲၤတုၤသီသီ တိၢ်ကီၢ်လိာ်သးသီသီ ကအီၣ်တကိးတၢ်ဒ်လီၤ. အဃိန့ၣ် ဘၣ်အိၣ်ခိးတသီခံသီမး တၢ်ကစီၣ်အ detail န့ၣ် ကဟဲထီၣ်ဝဲဒၣ်လီၤတံၢ်လီၤဆဲးမးနီၤ. သနာ်က့လၢအတၢ်လဲၤတဝီညါအံၤန့ၣ် Donald Trump န့ၣ် အဝဲ ကတိာ်ဃာ်ဝဲဒၣ် အဝဲအခံမး ပတဲလၢအ script လၢအပာ်လီၤဃာ်ဝဲဒၣ်တထံၣ်တထံၣ်န့ၣ် ဘၣ်ဃးတၢ်ဆါကဘီယူၤ ဒီးစံးဘှါယ့တၢ်ဘျၢလီၤကျိၣ်ဘျၢလီၤစ့ ဒီးတၢ်တဲသကိး ဒီးဘၣ်ဃးလၢအဝဲဒၣ် က push ဝဲဒၣ် Saudi လၢကဝဲနုာ်လီၤဝဲဒၣ်ဆူ Abraham Accord ခါန့ၣ်န့ၣ် ပကကွၢ်စ့ၢ်ဝဲမ့ၢ်အံၣ်စရ့လးတုၤလီၤဧါ, မ့မ့ၢ် Saudi ကတုၤလီၤဧါ, ကဲထီၣ်တကဲထီၣ်ဘိၣ်ကီးဒီး မ့ၢ်ကဲထီၣ်မးဒီး ဘၣ်သ့ၣ်သ့ၣ်လၢပှၤဝဲအံၤန့ၣ် ကန့ၢ်ဘၣ်ဝဲဒၣ်ကဘီယူၤ F-35 စ့ၢ်ကီးန့ၣ်လီၤ. ဒီးမ့ၢ်တကဲထီၣ်ဘၣ်ဟီဒ်န့ၣ် အကဆါ ခီပညီ ဒ်သိးပတဲန့ၣ်ဒီး ပှၤဆါတဆါန့ၣ် အိၣ်လၢအမဲရကၤစုပူၤလီၤ. အတအိၣ်လၢအံၣ်စရ့လးအစုပူၤဘၣ်. အံၣ်စရ့လးမ့ၢ်တစဲးဘၣ်ဆၣ်သနာ်က့ သနာ်က့န့ၣ်ဒီး အဝဲဒၣ်အမဲရကၤဒီး ကဆိကမိၣ်ကဲလဲၣ်ဟီဒီး ပတသ့ၣ်ညါဘၣ်မးနီၤ. တၢ်တခါအံၤလီၤစ့ၣ်ဝင်စားစ့ၢ်ကီး ယအိၣ်ခိးကွၢ်စ့ၢ်ကီး မ့ၢ်အကကဲထီၣ်ဖဲလဲၣ်တထံၣ်ဖဲလဲၣ်တခါလဲၣ်မးနီၤ. ဘၣ်ဆၣ်လၢခဲခဲန့ၣ် အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤတၢ်တဲသကိးအဖၢမုၢ်န့ၣ်လီၤ. ဒီးဖဲန့ၣ် အဝဲနဆိကမိၣ် Saudi ဟီမး Saudi လိၣ်ဘၣ်ဒီးမတၤလီၤ. ပခဲအံၤပတဲလၢ 1 trillion တၢ်ဘျၢလီၤကျိၣ်ဘျၢလီၤစ့ investment သ့ၣ်တဖၣ်ဒီး revenue တၢ်ကဲဒိၣ်ကဲထီၣ် ကဲပှၢ်သကိး ခဲခဲပကတဲလၢ Saudi န့ၣ်လိၣ်ဘၣ်တၢ်မနုၤလဲၣ်နီၤ. တဲဝဲဒၣ်လၢ မ့မ့ၢ်ဒ်န့ၣ်ဒီး Saudi နာ်က့န့ၣ် လိၣ်ဘၣ်ဝဲဒၣ်လၢ တၢ်ကပာ်ပနီၣ်စ့ၢ်ကီးဝဲဒၣ် Palestine အကီၢ်စ့ၢ်ကီးလီၤ. ဝဲလွဲၢ်ဖးယံာ်လံ အဝဲတပိာ်လီၤခံလၢၤဘၣ် အဝဲယံာ်ထီၣ်ယံာ်ထီၣ်လီၤမးနီၤ. အဃိန့ၣ် လီၤဂာ်လၢအဂၤလီၢ်ကီၢ်တမံၤလီၢ်ကီၢ်တမံၤဒီး ယကနၣ်လဲၤကနၣ်က့ၤ မ့ၢ်လၢတၢ်ပာ်ပနီၣ်ဝဲဒၣ် Palestine အကီၢ်တခါန့ၣ်န့ၣ် မ့မ့ၢ်အံၣ်စရ့လးတလိၣ်တဲလၢအဂ့ၢ်လၢၤဘၣ်. အံၣ်စရ့လးန့ၣ် နိမးနိတကဲတကီလၢၤဘၣ် န့ၢ်နီတစဲးဘၣ်မးနီၤ. ဒီးဖဲတနံၤညါအံၤ သမူသကိးသ့ၣ်နီၤ နီၢ်ကီၢ်န့ၣ်လၢမဟါတနံၤလၢ အဝဲသ့ၣ် vote ဝဲဒၣ်လၢ UN 15 မးနီၤ, 15 မးဒီး 13 မးန့ၣ်မးနီၤ, 13 မးန့ၣ်န့ၣ် ဖျိလံ, ဖျိတၢ်မနုၤလဲၣ်န့ၣ် ဒီးယတဲတဲတၢ်တခါဒီးလဲၤကဒီးလဲၣ်န့ၣ် ဘၣ်ဆၣ်ဘၣ်တီၤန့ၣ် ကတဲညီဃီဃီ လၢအဝဲ UN ထီဘိ committee ကီၢ်ယဲၢ်ဘ့ၣ် ဒီးအဝဲဒၣ် committee အဘ့ၣ်ဆံ အဝဲသ့ၣ် vote ဝဲဒၣ် 15 မးနီၤ, 15 မးန့ၣ် န့ၢ်ဝဲဒၣ် 13 မးန့ၣ် ဖျိလံ မတၤဒုဖျိလဲၣ် ဒ်သိးပတဲဝဲဒၣ်လၢ ကဲတၢ်ဒုးလၢ Gaza အပူၤမ့ၢ်ဝံၤန့ၣ် အဝဲပှၤကဒုးအိၣ်ထီၣ်ဝဲဒၣ်သုးတဖုမ့ၢ်ယါ UN အသုးတဖုန့ၣ် ခဲခဲန့ၣ် တၢ် vote ဖျိလံ အခီၣ်ထံးခါန့ၣ် ဒုးအိၣ်ထီၣ်န့ၢ်တန့ၢ် မ့ၢ်ယါ ဒ်သိးပတဲ ဒုးအိၣ်ထီၣ်န့ၢ်တန့ၢ်န့ၣ် အဝဲ ဘၣ် vote ဒံးမ့ၢ်ယါ ခဲန့ၣ် အဝဲသ့ၣ် vote ဝဲဒၣ်ဝံၤလံ ဒီးအဒုးအိၣ်ထီၣ်ဝဲဒၣ်န့ၢ်လံ. အဃိန့ၣ် မ့ၢ်မတၤတဂၤလၢကဆှၢလီၤသုးလဲၣ် မတၤတဂၤလၢ အဲၣ်ဒိးဆှၢလီၤသုး ဆှၢလီၤသုး ဆှၢလီၤသံလဲၣ်မ့ၢ်နီၤ, ဆှၢလီၤသ့ ဘၣ်ဆၣ်န့ၣ် Palestine န့ၣ် မ့မ့ၢ်လၢအမဲရကၤသုးန့ၣ် တတူၢ်လိာ်ဝဲဘၣ်, အံၣ်စရ့လးသုးနာ်က့တတူၢ်လိာ်ဝဲဘၣ်. အဃိန့ၣ် သုးဖဲလဲၣ်တဖုလဲၣ် လၢအဝဲဒၣ် UN အသုးဖဲလဲၣ်တဖုလၢကဟဲပာ်ဖှိၣ် ကဟဲကွၢ်ထွဲဝဲဒၣ် Gaza ဘ့ၣ်န့ၣ်ပူၤန့ၣ်လဲၣ်. အဝဲဒၣ် going too far နီၤ လၢတၢ်ကတဲာ်ကတီၤအသီတပတီၢ် ဖဲလၢ Gaza ခဲခဲအံၤ တလိၣ်တဲလၢတၢ်ဒုးဝံၤဒံးဘၣ်, အ phase 1 လၢ ceasefire မးန့ၣ် အတၢ်တဝံၤဒံးဘၣ်, two three တဟဲဒံးဘၣ်. အဃိသတးန့ၣ် လၢနာ်က့န့ၣ် လၢတၢ်ကဒုးအိၣ်ဒၣ် UN သုးတဖုလၢကလဲၤကွၢ်ထွဲဝဲဒၣ် Gaza ဟဲကအုလၢတၢ်ဒုးမ့ၢ်ဝံၤန့ၣ် အတၢ်ဖျိလံ. အဝဲသ့ၣ် vote ဝဲဒၣ်န့ၢ်လံမ့ၢ်နီၤ ခဲခဲအံၤန့ၣ် ဒီး Russia တတဲအါနီတမံၤဘၣ်. အဝဲ ကိးဘျီကိးဘျီန့ၣ် Russia န့ၣ်ထီဒါ, ကိးဘျီကိးဘျီန့ၣ် တရူးထီဒါ သနာ်က့တဘျီညါန့ၣ် ပှၤ vote ဃုာ်ဝဲဒၣ်ကိးဂၤဒဲးအကျါန့ၣ် ပှၤလၢအတ vote ဝဲဘၣ် တတဲအါနီတမံၤဘၣ်, အိၣ်ဃိဒိန့ၣ် အိၣ်ဝဲဒၣ်ကီၢ်ခံဘ့ၣ်လၢမ့ၢ်ဒၣ်တရူးဒီး အဝဲဒၣ် Russia လၢအကဲဝဲဒၣ်ထီဘိ committee လၢ UNSC န့ၣ်မ့ၢ်နီၤ, UNSC န့ၣ် သနာ်က့ဒီးတၢ်တခါန့ၣ်ဖျိလံ. ကဲမ့ၢ်ဖျိဘျီန့ၣ် တၢ်တခါမ့ၢ်ဝံၤန့ၣ် တၢ်တခါမ့ၢ်တဲလဲၤဖးထီ, မ့ၢ်တဲလဲၤဖးထီ ဘၣ်မနုၤအဃိလဲၣ် ခဲခဲန့ၣ် Donald Trump အတၢ်ကူၣ်အိၣ်ကစီဒီ, Donald Trump န့ၣ် အလဲၣ်မး အမၤဝဲဒၣ်ကဲလဲၣ်န့ၣ် အမၤဝဲဒၣ်ဒ်တပတီၢ်စံးဒၣ်န့ၣ် ကဲတၢ်ဒုးမ့ၢ်ဝံၤလၢ Gaza နီၤ ခဲကဲတဝံၤဒံးဘၣ် ဘၣ်ဆၣ်န့ၣ်လၢမ့ၢ်ဝံၤန့ၣ် ပှၤတဖုအံၤလၢကလဲၤလီၤကွၢ်ထွဲဝဲဒၣ်တၢ် ကလဲၤဟံးတၢ်ဘံၣ်တၢ်ဘၢလၢ Gaza အပူၤန့ၣ် ဖဲန့ၣ်အဆၢကတီၢ်န့ၣ် ပှၤကကွၢ်ဝဲဒၣ် PA, PA လၢပတဲဝဲဒၣ် Palestine ပဒိၣ်တဖုလၢအိၣ်ဝဲဒၣ်လၢ West Bank လၢပကိးဝဲဒၣ် Palestine Authority တဖုန့ၣ် အခီၣ်ခါပှဲၤန့ၣ်လဲၣ် 2 နံၣ်ယၤ 3 နံၣ်ယၤနီၤ. ကဲ PA န့ၣ် အိၣ်မူမ့ၢ်ဂ့ၤမ့ၢ်ဝါ မ့ၢ်မၤတၢ်ယိယိဘျီဘျီတီတီ ဒီးတမၤတၢ်ဖုၣ်ထီၣ်တကူၣ်ထီၣ်ဖးလီၤတၢ်လၢအံၣ်စရ့လးဖီခိၣ်နီတမံၤဘၣ်န့ၣ် ပကအးလီၤက့ၤဝဲဒၣ် ပကအးလီၤက့ၤဝဲဒၣ်တၢ်စိတၢ်ကမီၤ တၢ် administration တၢ်ပၢတၢ်ဆှၢခဲလၢာ်န့ၣ်လၢအစုပူၤ လၢအဝဲသ့ၣ်ကလဲၤက့ၤကွၢ်ထွဲ လဲၤကွၢ်ထွဲဝဲဒၣ် Gaza န့ၣ်လီၤ. ဒီးဖဲန့ၣ်အဝံၤမးဒီး ထီဘိန့ၣ် ပှၤဃ့ဝဲဒၣ်လၢ Palestine အကီၢ် Palestine အကီၢ် Palestine state မ့ၢ်ဧါ, ပှၤဃ့ဝဲဒၣ်ကဲကဲန့ၣ်အဖီခိၣ်န့ၣ်ဒီး Donald Trump ဝဲဒၣ် တၢ်တခါန့ၣ်တဲလီၢ်ခံတပတီၢ် ဖျါသးလၢ အဟ့ၣ်တၢ်မုၢ်လၢ်လၢ Palestine သ့ၣ်တဖၣ်န့ၣ်လၢ အိၣ်ခိးကွၢ်ပှၤစဲးလၢတၢ်တပတီၢ်အံၤ ခံပတီၢ်အံၤ ကဲန PA နပဒိၣ်န Palestine ပဒိၣ်ဖုန့ၣ် တၢ်နာ်နီၣ်မ့ၢ်သ့ဘၣ်န့ၣ်ဒီး နသုလီၢ်ကီၢ်ကီၢ် ကဲနသုမ့ၢ်လီၢ်ကီၢ်ကီၢ်န့ၣ်ဒီး ပကဟဲက့ၤ vote ဒီးလီၢ်ခံတဘျီဒီး အတဲဝဲဒၣ် ပိစၢ ဘၣ်ဆၣ်န့ၣ် Palestine တတူၢ်လိာ်ဝဲဒၣ်စဲးဘၣ် တအဲၣ်ဘၣ်မ့ၢ်နီၤ. ဒီးလၢအံၤနာ်က့န့ၣ် Saudi Arabia ကစီၤပၤဖိခွါတၢ်လဲၤတဘျီညါနာ်က့န့ၣ် တၢ် Donald Trump ဃ့တထံၣ် အဝဲဃ့တထံၣ် ဒ်သိးပတဲန့ၣ် တမ့ၢ်လၢပှၤလဲၤခီလီၤလီၤ ပှၤလဲၤပှၤကန့ၢ်တၢ်မံၤမံၤ တၢ်လၢပှၤမၤတၢ်မံၤန့ၣ် ပှၤကဘၣ် the benefit have to return လီၤမ့ၢ်နီၤ. တၢ်ဘၣ်ဘျုးဘၣ်ဖှိၣ်ကဘၣ်ကဲတမံၤမံၤန့ၣ်လီၤ. ဒီးဖဲဖဲန့ၣ် အဝဲ ထီဘိထီဘိန့ၣ် လီၤဆီဒၣ် Arab ထံကီၢ် ဘၣ်မနုၤဃိလဲၣ် Saudi တက့ၢ် Arab ထံကီၢ်မ့ၢ်ဧါ. အဃိန့ၣ် Arab ထံကီၢ်န့ၣ် အထီၣ်ကျၢၢ်လီၤဂဲၤလိာ်ဝဲဒၣ်သပှၢ်ပှၢ်လၢ မ့မ့ၢ်ဒ်န့ၣ် ဃုကျဲဃုပူၤ မၤတၢ်တမံၤမံၤလၢ Palestine ဖိသ့ၣ်တဖၣ်န့ၣ် ကြၢးဒိးန့ၢ်ဘၣ်တၢ်သဘျ့စ့ၢ်ကီးန့ၣ်လီၤ. အဝဲလိၤလိာ်သးလိၤလိာ်သးသုကက့ၤဆိကမိၣ်ကီးမ့ၢ်နီၤ. လၢအံၤတဂၤဃ့ လၢတဂၤဃ့ နၤဃ့ယၤဃ့ တၢ်လဲၤသကိးတဘျီညါအံၤဒ်ဒီး ဒ်သိးပတဲန့ၣ် တဘျီဃီမ့ၢ်တကဲထီၣ်နဘၣ်ဒီး ကမ့ၢ်ဝဲဒၣ်ကျဲတပတီၢ်လၢကအိၣ်ဟိထီၣ်တြဲၤ အသီတပတီၢ်သီပတီၢ်ဒီး ကဘၣ်သ့ၣ်ကတဲသကိးယၢ်ဃီယၢ်ဃီဒီး မ့မ့ၢ်ပာ်လိၤလိၤ Palestine ကန့ၢ်ဖုစတ့ယၤသ့ၣ်ညါဘၣ်နီၤ. ဖဲလၢတၢ်ဒုးဝံၤလီၢ်ခံလၢ Gaza မ့ၢ်ဂ့ၤ ဒီးတၢ်မ့ၢ်ဟ့ၣ်လီၤဝဲဒၣ်တၢ်စိတၢ်ကမီၤဆူ PA ခဲလၢာ်မ့ၢ်ဂ့ၤ ဒီးတၢ်စးထီၣ် vote ဒီးဝဲဒၣ်လၢအသီလၢတၢ်ကတ့ထီၣ်န့ၢ်ဝဲဒၣ် Palestine အ state မ့ၢ်ဂ့ၤမ့ၢ် တၢ်မနုၤမတၤသ့ၣ်တဖၣ်န့ၣ် အဝဲန့ၣ်ကဟဲဝဲဒၣ်တဆီတဆီန့ၣ်လီၤ. အဝဲန့ၣ်တခါ ဒီးသမူသကိးသ့ၣ် အဝဲလၢအလဲၤက့ၤပတဲဘၣ်န့ၣ်လိာ်သး သုဆိကမိၣ်ကဲလဲၣ် သုကစၢ်က့ၤဆိကမိၣ်လၢသုကစၢ်က့ၤပဲာ်ထံနီၤဖးက့ၤအီၤမ့ၢ်နီၤ. ဆိကမိၣ်သးဒုးကအိၣ်ဝဲဒၣ်ပှဲၤန့ၣ်လီၤ ယတဲတၢ်တဟါညါအံၤနီၤ. အဃိသတးန့ၣ် က့ၤကဒါက့ၤ ခဲကဲ EU ပှဲၤတၢ်ဆၢကတီၢ်စ့ၢ်ကီး အဃိသတးဒီး EU န့ၣ် Ukraine န့ၣ် လီၤတသ့ဒံးဘၣ် Ukraine မ့ၢ်လီၤဒီး အဝဲသ့ၣ်နာ်က့န့ၣ် အဘ့ၣ်ဘုကူဘူးထီၣ်လံဒီး တၢ်တလၢတၢ်တပှဲၤဒံးဘၣ်. အဃိန့ၣ်လၢတဲဝဲဒၣ် အဝဲသ့ၣ်က ready လၢ2027 ဧါ 2030 ဧါ ဖဲန့ၣ်ဒီး အဃိန့ၣ်တၢ်ဆၢကတီၢ်ဖဲလၢအဝဲသ့ၣ် ပှၤကါထီၣ်သးနာ်က့န့ၣ် လၢနတီၢ်မဲာ်ညါနာ်က့န့ၣ် နဘၣ်လူလီၤဘံလၢမံၤ မ့ၢ်တီၢ်လူဘံလၢမံၤဒီး တီၢ်ဒုးဘံလၢမံၤလီၤပှီၤတညီဘၣ် ဟဲဝဲန့ၣ်လီၤမ့ၢ်နီၤ. အဝဲတခါ ဒီးဖဲအံၤ ပကကွၢ်နီၤ ခဲကဲအီၤဒုး Saudi Arabia ကီၢ်ခိၣ်ဒီး Donald Trump ထံၣ်လိာ်သးလံနီၤ အဲၣ်လိာ်ကွံလိာ်သးအီၣ်တကိးအီၣ်တကိးဒၣ်သူၣ်ဖှံသးညီအဖၢမုၢ်လီၤနီၤ. ပကကွၢ်စၢကွၢ်ကအုမ့ၢ် တၢ်ကဲထီၣ်လိၣ်ထီၣ်အိၣ်ပှဲၤမံၤလဲၣ် ဒီးအတၢ် fail လီၤတဲာ်အိၣ်ဝဲဒၣ်ပှဲၤမံၤလဲၣ်န့ၣ် ထံၣ်လိာ်သးလၢတၢ်ကစီၣ် update သးလီၢ်ခံဒီးန့ၣ်လီၤ. အဝဲဒၣ် comment ယတဲပသံတၢ်အိၣ်ပှဲၤမံၤလီၤ. 37 မံးနံး Thank you, thank you sister for share, no problem နီၤ. ဒီးလၢတဂၤတဲဒီးဝဲဒၣ်လၢ Trump န့ၣ် တကျၢၤသံဘၣ် တအဲၣ်သိၣ်မှံၤဘၣ်. ဒီးတဲတၢ်ကဲန့ၣ်တဂ့ၤ ပှၤကဟဲဆိၣ်ပှၤဟဲကုၢ်. ဒီးဖဲ what about US and Venezuela update? Venezuela update ခါန့ၣ် တၢ်တနံၤညါ ယတန့ၢ်ကွၢ်ဘၣ်ဒီး မ့ၢ်အမၤသးကဲလဲၣ် ယတယၤတဘၣ်ဒီး ဒ်သိးယတဲန့ၣ် တဲတခါအိၣ်တခါ တဲတခါအိၣ်တခါ ကွၢ်က့ၤတဝးလၢၤဒီး အဝဲစးထီၣ်တဲလၢဟီၣ်ခိၣ်တဖျၢၣ်လၢအမုၢ်ထီၣ်က့ၤလၢမုၢ်နုာ်က့ၤလၢ Middle East လၢလၢ Europe တဘျီတခီၣ်ဒီး အဝဲအိၣ်တီၢ်က့ၤတခါခါ မ့ၢ်တဲတခါအိၣ်တခါ သနာ်က့ယကကွၢ်လီၤတံၢ်ဝဲဒၣ်လၢခဲမုၢ်ဆ့ၣ်ကအုဒီး လီၤဆီမ့ၢ်အိၣ်ဒီး ပကဟဲတဲသးမ့ၢ်နီၤ. ဟါလၢဂ့ၤန့ၣ်လၢယကိးဂၤဒဲးလီၤ သမူသကိးသ့ၣ် လၢပ